နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီး စီၤဟ့ၣ် Karen Story ဒီးလံ. အဲၣ်ဒိးဟဲတဲစၢၤ ဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. ဒီးတၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ်မိၤဆိဖးဒိၣ်တဂၤလၢအမ့ၢ်ဝဲဒၣ်ဖုယီၤလၢၢ်န့ၣ်လီၤနီၤ. ဒီးအဂ့ၢ်အကျိၤဒုးကမၤသးဒ်လဲၣ် ပတတဲထီလၢၤဘၣ်. ဒီးပကလဲၤဝဲဒၣ်လၢမိၤဆိဖးဒိၣ်တဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, တဲဝဲဒၣ်လၢ ပှၢ်ဖးယီၢ်တဘ့ၣ်အပူၤန့ၣ် တဲဝဲဒၣ် ဖဲန့ၣ်န့ၣ် ပှၤအိၣ်ဝဲဒၣ်တဂၤနီၤ. ပှၤအိၣ်တဂၤန့ၣ်ဒုး ဘၣ်တၢ်ကိးဝဲဒၣ်မံၤလၢဖုယီၤလၢၢ် ဖုယီၤလၢၢ်နီၤ. တၢ်တဲဝဲဒၣ်လၢဖုယီၤလၢၢ်တဂၤန့ၣ်န့ၣ် ဘၣ်မနုၤဃိလၢအဝဲအိၣ်လၢပှၢ်ပူၤလဲၣ်န့ၣ် အဂ့ၢ်အကျိၤန့ၣ်မၤသးဒ်အံၤ တဲဝဲဒၣ် တၢ်တဲဝဲဒၣ်လၢဖုယီၤလၢၢ်တဂၤန့ၣ်န့ၣ် အအိၣ်ဝဲဒၣ်လၢသဝီတဖျၢၣ်အပူၤနီၤ အခီၣ်ထံးခါန့ၣ် အိၣ်ဝဲဒၣ်လၢသဝီပူၤဘျီန့ၣ် ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢတၢ်သၣ်ဝံၤလီၤဒိဟဲအိၣ်ထီၣ်နီၤ. တၢ်သၣ်ဝံၤလီၤဒိဟဲအိၣ်ထီၣ်တကးဒံးဘၣ်န့ၣ်နီၤ, ဖဲန့ၣ်န့ၣ် တုၤလၢတၢ်သၣ်ဝံၤအိၣ်ထီၣ်လံဆၢကတီၢ်န့ၣ်န့ၣ်နီၤ, တဂၤဒီးတဂၤန့ၣ် လူၤဃုအီၣ်လိာ်သးမ့ၤ ဃုအီၣ်လိာ်သးထံ လူၤလူၢ်အီၣ်လိာ်သး နၤဟုသးယၤဟုသး နၤတၢ်အီၣ်ယတၢ်အီၣ်နီၤ. ဒီးမ့ၢ်ဘၣ်တဲဒၣ်လဲာ်လၢပှၤဒီပုၢ်ဒီဝဲၢ်ဒၣ်လဲာ်န့ၣ် မၤသံလီၤက့ၤအသး, တနီၤနီၤန့ၣ် အီၣ်က့ၤတၢ်တအိၣ်လၢၤဘၣ်န့ၣ်နီၤ, ဖီအီၣ်က့ၤဒၣ်လဲာ်အဖိန့ၣ်သ့လီၤ တဲဝဲဒၣ် ဖီအီၣ်က့ၤဒၣ်ဝဲဒၣ်လဲာ်လၢအဖိန့ၣ် ဒီးတနီၤနီၤန့ၣ် တုၤဒၣ်လဲာ်လၢ လီၤမုၢ်ပြံပြါနီၤ မၤသံလိာ်သးဖိ နမၤသံယဖိ ယမၤသံနဖိ နမၤသံယမါ ယမၤသံနဝၤ, ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ, တၢ်ကိၢ်တၢ်ဂီၤအါတလၢဘျီန့ၣ် တၢ်တဲလၢဖုယီၤလၢၢ်န့ၣ်နီၤ, တမၤဆိးသးလၢပှၤကူပှၤကညီအကျါလၢၤဘၣ်. ဒီးတၢ်တဲဝဲဒၣ်လၢအဝဲန့ၣ် တၢ်လၢဖုယီၤလၢၢ်တဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအဒံၣ်ဒီးအဖိနီၤ. အိၣ်ဝဲဒၣ်ဒီးအဒံၣ်ဒီးအဖိ ဘၣ်ဆၣ်သနာ်က့န့ၣ် မုၢ်တနံၤလၢတၢ်သၣ်ဝံၤလီၤဒိအိၣ်ထီၣ်အါတလၢဒိၣ်ဒိၣ်မုၢ်မုၢ်တၢ်ဃံးတၢ်စံးဆၢကတီၢ်ဖဲန့ၣ်ဘျီန့ၣ် အဝဲန့ၣ်နီၤလီၤဝဲဒၣ်ဖိအလံၤသ့ၣ်တဖၣ်န့ၣ် တဲဝဲဒၣ်လဲၤ တဲဝဲဒၣ်ဖိလံၤသ့ၣ်, လဲၤအိၣ်က့ၤဂၤပူၤဂၤပူၤလီၤ အိၣ်တပူၤဃီတသ့လၢၤဘၣ် တဲဝဲဒၣ်. အဃိန့ၣ်ဒီးလဲၤအိၣ်က့ၤဝဲန့ၣ်ဒၣ်လီၤဆူထံထၣ်နီၤ လီၤဆူထံခံနီၤ တဂၤလၢကစၢ်လုၢ်အီၣ်သးသမူလီၤ လဲၤလီၤ တဲဝဲဒၣ်တဘျီညါန့ၣ်. ဖဲန့ၣ်ဘျီဒီးအဖိအလံၤသ့ၣ်တဖၣ်န့ၣ် လီၤဆူထံထၣ်နီၤ လီၤထီၣ်ဆူထံခံနီၤ လဲၤလၢ မုၢ်ထီၣ်နီၤ မုၢ်နုာ်နီၤ မ့ၢ်ဘၣ်တဲအဖိအလံၤသ့ၣ်တဖၣ်န့ၣ် လဲၤပူၤဂၤပူၤဂၤနီၤ. ဒီးအဝဲဒၣ်န့ၣ် တချုးလၢအဖိအလံၤလဲၤပူၤဂၤပူၤဂၤဒံးဘၣ်ဆၢကတီၢ်န့ၣ်နီၤ, တၢ်တဲလၢဖုယီၤလၢၢ်န့ၣ် အိၣ်စ့ၢ်ကီးဝဲဒၣ်ဒီး တဲဝဲဒၣ်ဒ်သိးအစ့ညၣ်သ့ၣ်တဖၣ်နီၤ. စ့ညၣ်သ့ၣ်တဖၣ်န့ၣ် အိၣ်ဝဲဒၣ်နွံကတံၤနီၤ. စ့ညၣ်အိၣ်ဝဲဒၣ်နွံကတံၤဘျီန့ၣ် ဟ့ၣ်လီၤဝဲဒၣ်လၢအဖိသ့ၣ်တဖၣ်န့ၣ် ဒ်သိးအဖိကီၢ်ခံဂၤသၢဂၤန့ၣ် ဟ့ၣ်လီၤဝဲဒၣ်လၢအဖိတဂၤတကတံၤခံကတံၤယါန့ၣ်နီၤ. မ့မ့ၢ်လၢအကစၢ်ဒီးယိးထီၣ်က့ၤဝဲဒၣ်ခံကတံၤ တၢ်အပာ်တ့ၢ်ဝဲဒၣ်လၢအကစၢ်ဂီၢ်န့ၣ် ဒီးစးထီၣ်ဖဲန့ၣ်ဝံၤဘျီဒီး အဝဲန့ၣ် ကၢထီၣ်ခံဒီးလဲၤဟးအိၣ်က့ၤဝဲဒၣ်လၢခိခိၣ်ပှၢ်ပူၤန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢဖုယီၤလၢၢ်န့ၣ် တဘျီညါအံၤန့ၣ်နီၤ အဝဲဟဲဃုဝဲဒၣ်တၢ်လီၢ်တၢ်ကျဲ, ဟးဃုအိၣ်ဝဲဒၣ်တၢ်လီၢ်တၢ်ကျဲဘျီန့ၣ် ပှၤကွၢ်ဝဲဒၣ်တၢ်လီၢ်တတီၤဒီး ပှၢ်တဂ့ၤလံ ထံတဂ့ၤအါအါဘၣ်. ဒီးထံမ့ၢ်ဂ့ၤလံန့ၣ် ပှၢ်တယီၢ်ထဲန့ၣ်တၢ်ဘၣ်. ဒီးမ့ၢ်ဘၣ်တဲန့ၣ် အဝဲန့ၣ်ဟးဃုဝဲဒၣ်တၢ်တနံၤဘၣ်တနံၤ တသီဘၣ်တသီ ဒီးလဲၤဝဲဒၣ်န့ၣ် ဒီးမ့ၢ်ဘၣ်တဲလၢအဖုၣ်ဘျီန့ၣ်ဒုး ပှၤထံၣ်ဝဲဒၣ်တၢ်လီၢ်တတီၤန့ၣ်ဒုး ကစၢၢ်ကလိဒီးဂ့ၤ, ဟီၣ်ခိၣ်ဒီးဂ့ၤ, ထံဒီးဂ့ၤ, ပှၢ်ဒီးဂ့ၤ, ပှၢ်ဒီးဖးယီၤနီၤ. တၢ်တဘျီညါဒုးန့ၣ် ဒွးဝဲဒၣ်လၢ ဘၣ်လီၢ်ဘၣ်စးလံ. တုၤမ့ၢ်လၢဒွးလၢဘၣ်လီၢ်ဘၣ်စးလံဘျီဒီး မ့ၢ်ဘၣ်တဲန့ၣ် အဝဲန့ၣ်တ့ထီၣ်ဝဲဒၣ်ဟံၣ်ဒဲဖိတဖျၢၣ်နီၤ. တ့ထီၣ်ဝဲဒၣ်ဒဲကးပြဲးဖိတဖျၢၣ်ဒီး မၤဝဲဒၣ်ဖဲလၢအအိၣ်ဝဲသ့အိၣ်ဝဲညီလီၢ်န့ၣ် မ့ၢ်ဘၣ်တဲတဘျီန့ၣ်န့ၣ် အဝဲန့ၣ်အိၣ်လၢဒဲပူၤနီၤ. တ့ထီၣ်ဒဲတ့ထီၣ်ဖီဝံၤဘျီန့ၣ်အိၣ် ဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖုယီၤလၢၢ်န့ၣ် အဝဲန့ၣ်မ့ၢ်ပှၤလၢအသူၣ်ဂ့ၤသးဝါနၤဧၢ. ဒီးအဝဲဒၣ်န့ၣ်အိၣ်လၢပှၢ်ဖးယီၤပူၤန့ၣ်နီၤ, ဒွးဝဲဒၣ်တနံၤညါဒီး ကလဲၤပဲာ်အီၣ်ထုဧဲ, ကလဲၤမၤအီၣ်ထုနီၤ. ဒွးဒီး ကစၢၢ်တလိၣ်အံၤဒီး မ့ၢ်ပဲာ်လီၤထုဖဲတယုၢ်ဖးထီဒီး ဘၣ်ဃးလီၤလၢလံၣ်ဖိဃဲဖိခီဖိသူခီၣ်ဒ့ဖိ, ဆၣ်ဖိကီၢ်ဖိလီၤဒုး ယုၢ်ဖိဃဲဖိဒုး အီၣ်ဒၣ်ဟီဒွးဝဲ ဒီးဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် အဝဲန့ၣ် ကတဲာ်ကတီၤထီၣ်သးလီၤဒီး လဲၤပဲာ်အီၣ်ဝဲဒၣ်ထုန့ၣ်, လဲၤမၤလီၤဝဲဒၣ်ထုဖးထီဒီးယုၢ်န့ၣ်တုၤလၢကစၢၢ်ဒီခိၣ်န့ၣ် တုၤလၢလၢထံဖိကျိနံၤန့ၣ် တဲဝဲဒၣ်တုၤလၢကစၢၢ်ခီၣ်ထံးန့ၣ် ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် တနံၤဘၣ်တနံၤန့ၣ် အဝဲလဲၤကွၢ်ထုန့ၣ်နီၤ. လဲၤကွၢ်ထုန့ၣ်ဒုး ဆၣ်ဖိကီၢ်ဖိအလီၢ်ဘၣ်, ထုဝံၣ်ဆှါ ဆၣ်ဖိကီၢ်ဖိဒုး အသွံၣ်အကၠီၤလီၢ်အိၣ်နၤ, အလါ, တၢ်ပူၤဖျဲးဝဲသ့ဒံးခါဒုး လဲၤလိၣ်ကလဲၣ်န့ၣ်နီၤ. ကိးဘျီကိးဘျီန့ၣ် အထုန့ၣ်ဘၣ်, အကွၢ်ဒၣ်မ့ၢ်ခီ မ့ၢ်သူခီၣ်ဒ့ဧါန့ၣ် အလီၢ်ဘၣ်, ဘၣ်ဆၣ်နာ်က့န့ၣ်နီၤ, တထံၣ်ဝဲဘၣ်နၤ မ့ၢ်ဆၣ်ဖိကီၢ်ဖိကျါမ့ၢ်မၤသးဒ်လဲၣ်နီၤ. အဘျီအဘျီလၢအဝဲဟးကွၢ်ဒၣ်အဝီအဝီလဲၤဃုဒ်သိးလဲၤကွၢ်ဝဲဒၣ်အထုအဘျီအဘျီတၢ်မၤသးယါန့ၣ်ဘျီန့ၣ်နီၤ. အဝဲဟဲက့ၤ တတဲအါထီၣ်ဘံဘၣ်ဆိကမိၣ်ဝဲပှၤ တမ့ၢ်ဘၣ်နၤ, ပှၤတပှၢ်ဒီးဆၣ်ဖိကီၢ်ဖိကျါဒီး တၢ်ကဘၣ်အီၣ်ဝဲတမံၤ, တၢ်ကဘၣ်အီၣ်ဝဲတမံၤနၤ, တၢ်ကဘၣ်အီၣ်ဝဲတမံၤဒီးလီၤတံၢ်တၢ်ဟီဒၣ်အံၤဒီး, ဒီးဘၣ်တနံၤန့ၣ် အဝဲန့ၣ် တဟဲက့ၤလၢဟံၣ်လၢၤဘၣ်. အဝဲလဲၤကွၢ်ထုဝံၤန့ၣ်န့ၣ် အိၣ်ခိးသူၣ်သးလၢတၢ်ကပၤန့ၣ် လၢသ့ၣ်ဖိတထူၣ်ခံန့ၣ် အိၣ်ဃဲနီၤ. အိၣ်ဖဲန့ၣ်ဃဲ ကနၣ်ကွၢ်စူၣ်ဒၣ်ဃဲဃဲန့ၣ်, ကွၢ်ဒၣ်ဃဲ ဃဲဃဲ တုၤလၢခီးညီဝဲတုၤလၢမုၢ်ဟါလီၤန့ၣ်, ခီးညီဝဲဒၣ်တုၤလၢဟါလီၤခီလံဘျီန့ၣ်နီၤ, ထံၣ်ဝဲဒၣ်လၢ တၢ်ဖိသၣ်တဂၤန့ၣ်ဧၢ, တၢ်ဖိသၣ်တဂၤန့ၣ်ဟဲန့ၣ်နီၤ, ဟဲအိးထီၣ်ထု, ထုမ့ၢ်ဝံၣ်လီၤန့ၣ်နီၤ အဝဲအိးထီၣ်ထု ဒ်သိးမ့ၢ်ထံၣ်ဝဲဒၣ်ခီမ့ၢ်ဘၣ်မ့ၢ်ဂ့ၤ, သူခီၣ်ဒ့မ့ၢ်ဘၣ်မ့ၢ်ဂ့ၤ, ယုၢ်ဖိဃဲဖိမ့ၢ်ဘၣ်န့ၣ်နီၤ, ဟံးဝဲခဲလၢာ်လီၤတဲဝဲဒၣ်. ဟံးဝဲခဲလၢာ်လီၤန့ၣ် မ့ၢ်ဘၣ်တဲန့ၣ်နီၤ, က့ၤထီၣ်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 ဃုကွၢ်ဒၣ်ယါန့ၣ်ဝံၤဘျီန့ၣ် ကွၢ်ဒၣ်လံာ်ဝါလံာ်ဝါဘျီန့ၣ် ကၢထီၣ်ခံတၢ်က့ၤထီၣ် တၢ်က့ၤထီၣ်ဆူကစၢၢ်ဒီခိၣ်တကပၤန့ၣ် ဖဲန့ၣ်ဘျီန့ၣ်နီၤ ဖုယီၤလၢၢ်ဒုးဒွးဒုး တၢ်ဖိသၣ်တဂၤဒုး မ့ၢ်မတၤဖိ မ့ၢ်မတၤဒံၣ် မ့ၢ်မတၤဖိလဲၣ် တၢ်အံၤ, တဒိးပသ့ၣ်ဒံးကီဘၣ်နီၤ ကဘၣ်ဖဲ တၢ်ဖိသၣ်န့ၣ် ကဘၣ်ဖဲ 3 နံၣ် 4 နံၣ်အရဲၣ်ဒံးလီၤ. ဒီးမ့ၢ်ဘၣ်တဲန့ၣ် စးထီၣ်ဖဲန့ၣ်ဘျီဒုး တၢ်တဲဝဲဒၣ်လၢဖုယီၤလၢၢ်န့ၣ် အီ ဘၣ်နီတမံၤဘၣ် တၢ်လံၤဖိတဂၤဒီး တၢ်မ့ၢ်အမိၢ်အပၢ်ပုၢ်အဝဲၢ်ဧါဒီး တအီၣ်ဘၣ်အီဘၣ်ဘၣ်နၢ်ကါဒီး တလိၣ်ဘၣ် အီၣ်ဒၣ်ဝဲနီၤ. အဝဲဟဲက့ၤလီၤလၢသ့ၣ်ဖိတထူၣ်န့ၣ်ခံ ဟဲက့ၤလၢအဒဲန့ၣ်, ဒီးတုၤမ့ၢ်လၢအဟဲက့ၤလၢအဒဲဘျီန့ၣ်နီၤ, ပှၤကွၢ်ဝဲဒၣ်အဃီတဘိ ပှၤဝံၣ်ခိၣ်ခံလီၤန့ၢ်က့ၤဝဲန့ၣ်အီၤနၤဧၢ, ဖဲတၢ်လၢညါက ပှၤတ့ဟံၣ်တ့ဃီလၢပှၢ်ပူၤန့ၣ် ပှၤမၤဃီသွါထီယံၤနီၤ. ဒီးဃီသွါတဘိန့ၣ် ပှၤဝံၣ်ခိၣ်ခံန့ၢ်ဂီၤ, ပှၤပာ်န့ၢ်အီၤလၢတၢ်ကပၤနၤဧၢ. ဖဲန့ၣ်ဘျီဒုး ပှၢ်ဝဲဟဲက့ၤကွၢ်ဒၣ်န့ၣ်, ဘၣ်နီတမံၤဘၣ်, တၢ်ဒီး မ့ၢ်နၤတၢ်ဖိသၣ်မုၢ်ကၢဂၤန့ၣ်ဟီဧါ တၢ်အံၤယၤတဘၣ်ယံၤဘၣ်, တပှၢ်တတဲဒၣ်ယံၤဘၣ်နၤဧၢ. ဖီဒၣ်ဃီဒီးဝံၣ်ဘျၢထီၣ်ယၤဃီတဘိန့ၣ် က့ၤထီၣ်လၢအဒၢးပူၤနီၤ. က့ၤထီၣ်လၢအဒၢးပူၤဘျီန့ၣ် ပှၤဒွးဝဲဒၣ်ဒုး ဘၣ်မၤန့ၣ် ဘၣ်ဃီန့ၢ်ကီးကျိတကျိၤဝဲ ဒွးဝဲဒုး, ဘၣ်တ့န့ၢ်ကီးကျိတကျိၤဝဲ, မ့မ့ၢ်လၢယကျိဒုးန့ၣ်နီၤ, အပျီဒုးန့ၣ် အိၣ်ဃၢ်ဘၣ်ကဲလံ, လိၣ်က့ၤလၢကဘၣ်တ့ထီၣ်က့ၤလီၤနီၤ. ဖဲန့ၣ်ဆိကမိၣ်ထီၣ်တၢ်ကန့ၣ် ဆၢကတီၢ်ဘျီန့ၣ် အဝဲကွၢ်ဃီၤလၢတၢ်ကပၤန့ၣ် ထံၣ်ညီဝဲဒၣ်လၢကျိဒ့ၣ်တကျိၤလံနၤဧၢ. ထံၣ်ဝဲဒၣ်လၢကျိဒ့ၣ်တကျိၤန့ၣ်နီၤ, ပှၤတ့န့ၢ်အီၤ ပှၤဃီန့ၢ်အီၤ ပှၤမၤန့ၢ်အီၤဝံၤလၢကၠီလံနၤ. အိၣ်ယၤကစၢ်ဖုးညီဖျါနီၤ, အကစၢ်ဖုးညီယံၤနၤဧၢ. အ့ဒီးမတၤဟဲတ့န့ၢ်ပသ့ယကျိဒ့ၣ်တကျိၤလီၤ, မတၤဟဲတ့န့ၢ်ညီကျိဒ့ၣ်တကျိၤလဲၣ်. ကျိဒ့ၣ်တကျိၤဒီးအိၣ်ညါသူရုၢ်ဘီသူရုၢ်နၤန့ၣ်, ဃၢဃၢဖိန့ၣ် ပှၤတဘျီယါန့ၣ်ယါနီၤ, ကဘၣ်မ့ၢ်လၢတၢ်တမံၤမံၤတၢ်အံၤဒုး, ဒီးအဝဲတပှၢ်တဲဘၣ်နီၤ, အလဲၤဖီၣ်ထီၣ်ကျိဒ့ၣ်တကျိၤန့ၣ် ဃဲကွၢ်ထံဝဲဒၣ်ကယီကယီနီၤ. ဖဲအကွၢ်ထံဝဲဒၣ်ကယီကယီဆၢကတီၢ်န့ၣ် အဝဲဒွးဒၣ် ကထိၣ်ကွၢ်ဒီးကျိပျီဒ်နၤ, အဝဲန့ၣ်ထိၣ်လီၤဝဲဒၣ်ဒီးကျိပျီန့ၣ် ပှၤဘၣ်လိာ်သးကဲးလီၤညီညါ, အဝဲကဲးလီၤညီအသးန့ၣ်မဲာ်နီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ပှၤလၢအသးပူၤဒီး မ့ၢ်ပှၤဟဲမုၢ်ကၢတဂၤဒီး မ့ၢ်ဟဲကၠီန့ၢ်အကျိပျီဟီဧါ တၢ်အံၤမၤတဘၣ်ဘၣ်နီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်လၢအဂီၢ်န့ၣ် ကဲသးဒ်သိး တၢ်ကမၢကမၣ်ဒ်သိး တၢ်မၤသးဒီးအိၣ်လံနီၤ. ဒီးဖဲန့ၣ်ဘျီဒ်န့ၣ် ပှၤမ့ၢ်ဘၣ်တဲန့ၣ်နီၤ, လၢအသးပူၤန့ၣ် အိၣ်မးဒီး ဒ်သိး တၢ်တူၢ်ဘၣ်တမံၤလံနီၤ, တၢ်ဟဲမၤသးဒီးအီၤဒ်န့ၣ်, ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲဒၣ်န့ၣ် ထီထီၣ်ဝဲဒၣ်ကျိပျီဒီး တဆံးထီၣ်ဝဲဒၣ်မူနီၢ်န့ၣ် တဲဝဲဒၣ် ကတဲာ်ကတီၤထီၣ်ဝဲဒၣ်ကျိပျီဒီး မၤဝဲဒၣ်လၢအဂ့ၤကတၢၢ်ဒီးထီထီၣ်ဝဲအကျိတကျီၢ်န့ၣ်ဝံၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် လၢဂီၤဒီးအသီတဂီၤန့ၣ်နီၤ, အဝဲဒွးဒုးတၢ်တဂီၤညါဒုး မ့ၢ်လဲၤကွၢ်အီၤထုးမ့ၢ်ကဘၣ်ဒံးကွၢ် တဘၣ်ဒံးကွၢ် တသ့ၣ်ညါဘၣ်နီၤ. လဲၤကွၢ်ဒ်လဲၣ်ဒ်လဲၣ်ဒုး ပဲကီထုးဒီတယုၢ်ညါဒုးဒီး လီၤဘှံးလီၤတီၤဟံၣ်လီၤနီၤ, ကလဲၤကွၢ်ဝဲဒၣ်က့ၤ ကလဲၤဃုကွၢ်ဒီးကွၢ်နီၤ. ဖဲအဝဲလဲၤဘျီန့ၣ်ယါနီၤ, လဲၤဘျီန့ၣ် တၢ်တဲဝဲဒၣ်လၢအထုးန့ၣ်နီၤ, ဘၣ်ပသ့န့ၣ်, ထုးအထုးန့ၣ်နီၤ ဘၣ်တၢ်ဒုးန့ၣ် ခီဒီးဘၣ်သူခီၣ်ဒ့ဒီးဘၣ်တဲဝဲဒၣ်, မ့ၢ်အထုးန့ၣ်နီၤ ဘၣ်ညီန့ၣ် တဲဝဲဒၣ်ကိးယုၢ်ဒဲး ကိးဖူဒဲး ကယဲၢ်မ့ၢ်လၢဆဲးထီၣ်ထုးရၢၢ်န့ၣ်နီၤ ဘၣ်ညါဆၣ်ဖိကီၢ်ဖိကိးခါဒဲးနီၤ. ဖဲန့ၣ်ဘျီဒုး ပှၢ်ဝဲဒၣ်န့ၣ် လီၤကမၢကမၣ်နၤဧၢ, တၢ်ခါဒုး လီၤလိၢ်လီၤလးလဲၣ် ဆိကမိၣ်လၢအသးပူၤ. ဒီးမ့ၢ်ဘၣ်တဲန့ၣ်နီၤ အဝဲန့ၣ်တတဲတၢ်နီတမံၤဘၣ်. ဟံးထၢထီၣ်ဝဲဒၣ်ဆၣ်ဖိကီၢ်ဖိကိးဒုဒဲး အဒိၣ်အဆံးအထၢထီၣ်ဝဲခဲလၢာ်နီၤ. ဟဲက့ၤဘျီန့ၣ် ဃိထီၣ်ဝဲ ကတဲာ်ကတီၤမၤကဆှဲကဆှီသ့ဃၢၤဒီလီၤ. တနီၤနီၤန့ၣ် ကးဃ့ထီၣ်ဃာ်ဝဲလၢအဒ်သိးအဃ့ခိၣ်န့ၣ် ဒ်သိးလၢအဖၣ်ကပူၤ အတကံၤလၢ်န့ၣ် မၤထီၣ်ဝဲဒၣ်ဒီး တၢ်ဃ့လီၢ်န့ၣ် ပာ်ဃ့ထီၣ်တၢ်ညၣ်န့ၣ်ဒီဒူၣ်နီၤ. ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ် အဝဲန့ၣ်ဆိကမိၣ်တၢ်နၤပှၤ တၢ်ဟံးဒုး တၢ်လီၤဆီနၤပှၢ်တဘ့ၣ်အပူၤဒုး တမ့ၢ်တၢ်ဂ့ၤလိာ်ကွဲဘၣ်. မ့ၢ်ဒၣ်ပှၢ်တပှၢ်လၢ တၢ်ဂ့ၤတၢ်ဝါအိၣ်နၤဧၢ. ဒီးဖဲန့ၣ်ဘျီန့ၣ် ဘၣ်ဝဲဒၣ်ဆၢကတီၢ် ဘၣ်ဝဲဒၣ်လၢပှၤကဘၣ်ဖဲးခုးဖဲးသံၣ်လံတဘျီန့ၣ် ပှၤတၢ်ဟံးဒုး ယကျိဒုး ယကျိပျီအိၣ်လံ ယကျိပျီအိၣ်လံ ယကျိထိတၢ်အိၣ်လံနီၤ. ဘၣ်တ့န့ၢ်ကီးလိာ်ချံ, ဘၣ်တ့န့ၢ်ကီးလိာ်ချံ, ဘၣ်တ့န့ၢ်ဘျါအ့ၣ်သ့ၣ်တဖၣ်နီၤ. ဒီးမ့ၢ်ဘၣ်တဲတဘျီန့ၣ် အဝဲန့ၣ်မၤန့ၢ်ဝဲနီၤ ဃုန့ၢ်ဝဲဒၣ်ဒီး တၢ်ပှၤသူၣ်က့သးပှၢ်လၢပျၢၤထီၣ်န့ၣ်မၤတဂ့ၤ, ဟးတ့ကျိတ့ဝၣ်သ့ၣ် ဟးမၤတၢ်လၢကျီလၢကျါန့ၣ် မၤဝဲသ့ကီးလီၤမး. ဒီးဖဲန့ၣ်ဘျီန့ၣ် မ့မ့ၢ်လၢအလိာ်ချံန့ၣ်နီၤ အဝဲန့ၣ်အိၣ်ဝဲဒၣ်ဒီးစ့နီၤ တဲဝဲဒၣ် အိၣ်ဝဲဒၣ်ဒီးစ့ညၣ်သၢတကတံၤခံကတံၤလၢဟဲက့ၤကၠီဝဲဒၣ်န့ၣ်နီၤ, ပာ်ဃာ်ဝဲဒၣ်န့ၣ် အဝဲကၢန့ၢ်ဝဲဒၣ်စ့ညၣ်သ့ၣ်တဖၣ်ဘျီန့ၣ် တ့န့ၢ်ဝဲဒၣ်လၢလိာ်ချံနီၤ. ဒီးတ့န့ၢ်ဝဲဒၣ်လိာ်ချံန့ၣ် ဘၣ်ဖဲဟးဃုအီၣ်ဃါအီၣ်ဟးခးအီၣ်တၢ် တစူၤအဂီၢ်ဧါ တကိၢ်အဂီၢ်ဧါန့ၣ်နီၤ, အဝဲန့ၣ်ဃုတ့ဃာ်န့ၢ်ဝဲဒၣ်လၢဘၣ်ဂီၢ်အံၤလီၤနၤဧၢ. ဒီးမ့ၢ်ဘၣ်တဲန့ၣ်နီၤ စၢကွၢ်ဝဲဒၣ်အကျိန့ၣ် ဘျၢဂ့ၤဒိၣ်မးနီၤ. အကျိတကျီၢ်န့ၣ်န့ၣ် တဲဝဲဒၣ် နအိၣ်လၢဝၣ်ခီၣ်ထံးမ့ၢ်ဧါ, လၢခီအ့ၣ်ထီၣ်တုၤလၢထိၣ်ချုၣ်ကၠီန့ၣ် တဲဝဲဒၣ် ဝၣ်ကျုၢ်ကၠီခံနာ်က့သ့ၣ်န့ၣ်နီၤ, ထိၣ်ဖိဒၣ်လဲာ်ဖိတဘ့ၣ်ဒၣ်လဲာ်န့ၣ် ပျၢ်န့ၣ်လီၤတဲာ်ဖးဝဲလီၤနီၤ. တမီၣ်န့ၣ်ညါအံၤ တဲဝဲဒၣ်ကျိတကျီၢ်န့ၣ်ဖးဘျၢနီၤ. ဒီးဖဲန့ၣ်ဘျီန့ၣ် အဝဲစၢကွၢ်ဝဲဒၣ်အကျိန့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢအကျိန့ၣ်ဘျၢလံဘျီန့ၣ်နီၤ. တဘျီညါဒုးကတီၢ်ဘၣ်လၢပှၤကဘၣ်ဖဲးလီၤခုးဖဲးလီၤသံၣ်လံ. အဝဲန့ၣ်လဲၤဖဲးလီၤဃုာ်တလီၢ်နီၤ. လဲၤဖဲးလီၤဃုာ်တလီၢ်ဃဲကနၤဘျီန့ၣ်ဒီး မ့ၢ်ဘၣ်တဲန့ၣ်န့ၣ် အဝဲဖဲးလီၤဃုာ်န့ၣ် သ့ၣ်ဖးဒိၣ်ဝၣ်ဖးဒိၣ်လဲၤလဲၤလီၤနီၤ ဖဲးဃုာ်န့ၣ်ဒုး ဒီးအကတီၢ်ဘၣ်လၢကဘၣ်ဒွဲၣ်လီၤဒီးဒွဲၣ်န့ၣ်နီၤ အူဂ့ၤဒိၣ်မးနၤဧၢနီၤ. ဒီးမ့ၢ်ဘၣ်တဲန့ၣ်နီၤ အဖဲးဃုာ်တလီၢ်န့ၣ်န့ၣ် ဒ်သိးလၢကဘၣ်ဂိၢ်က့ၤဃုာ်သ့ၣ်န့ၣ် တဘၣ်လိၣ်ဂိၢ်ဝဲတၢ်နးနးဘၣ်နီၤ. ဒီးအဃုာ်တလီၢ်န့ၣ် အူဂ့ၤအူဝါဒိၣ်မး ပှၤကစၢ်နာ်က့သူၣ်ခုသးခုနၤဧၢ. ဒီးအဝဲန့ၣ်လဲၤတ့ထီၣ်ဝဲဒၣ်ဒဲဖိတဖျၢၣ်, လဲၤတ့ထီၣ်ဝဲဒၣ်ဒဲဖိတဖျၢၣ်ဘျီန့ၣ်ဒုး ဝဲဒုးကတီၢ်ဘၣ်လၢကဘၣ်ထိၣ်လီၤခုးထိၣ်လီၤသံၣ်လီၤ. လၤတဂၤလီၤနီၤ ထိၣ်တဂၤဘှဲၣ်တဂၤ ထိၣ်တဂၤဘှဲၣ်တဂၤ, ပှၤထိၣ်ညီဝဲတနံၤမုၢ်န့ၣ် ဘှဲၣ်ထိၣ်ဒီးဘှဲၣ်ဝဲန့ၣ်နီၤ, ပှၤတၢ်ထီၣ်ညီဖးညါယ့ၣ်နၤဧၢ. ဒီးဘၣ်တဟါန့ၣ် အဝဲဟဲက့ၤနီၤ, ဒီးအမုၢ်ဆ့ၣ်ထီၣ်အသီတနံၤခံနံၤမးဒုး ထိၣ်တဂၤဘှဲၣ်တဂၤဒုး ကတ့တၢ်တစဲးမး ကဘၣ်တနွံညါန့ၣ်လၢအကျီအကျါန့ၣ်. ဒီးမ့ၢ်ဘၣ်တဲဖဲဘျီန့ၣ် အဝဲန့ၣ်ပာ်တ့ၢ်ဝဲဒၣ် အမါဘိမ့ၢ်ဂ့ၤ ပာ်တ့ၢ်ဝဲဒၣ်ဘုဘ့ၣ်လၢ ဘုချံသ့ၣ်တဖၣ်န့ၣ် ပာ်တ့ၢ်ဝဲဒၣ်န့ၣ်, အဝဲဟဲက့ၤဟးလီၤခီတၢ်တဟါန့ၣ်, ဟဲက့ၤဘျီန့ၣ် ဟဲက့ၤလၢကျဲန့ၣ်ယါ, ဟဲက့ၤလၢကျဲန့ၣ်ဒီး ကွၢ်ဒၣ်ပှၤဖိသၣ်ဟးလၢအမဲာ်ညါတဂၤန့ၣ် ဟးတီၤန့ၣ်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  အဝဲကိးဝဲဒၣ်န့ၣ် တၢ်လံၤဖိ, အိၣ်ဝဲဒၣ်လံၤခွါဖိတဲဝဲ, ဒီးနဟးလၢဖုမဲာ်ညါဒီးဖုကိးနၤနတကိးဆၢဘၣ်, ဒီးနကလဲၤဖဲလဲၣ်ဖုတဲ. တကၠိဖိဘျီန့ၣ် တၢ်ဖိသၣ်န့ၣ် တတဲတၢ်ဒီးဘၣ်နၤ, အိၣ်ပတုာ်နီၤ. အဝဲတၢ်ဖိသၣ်န့ၣ် အိၣ်ပတုာ်လီၤဒီး အဝဲန့ၣ် လဲၤဃီၤလိၤလိၤတၢ်ဖိသၣ်တဂၤန့ၣ်အိၣ်န့ၣ်, လဲၤဃီၤတုၤတၢ်ဖိသၣ်တဂၤဘျီန့ၣ် တၢ်ဖိသၣ်န့ၣ်ကွၢ်ထီၣ်မဲာ်နီၤ, တၢ်ဖိသၣ်တဂၤန့ၣ် အမဲာ်သၣ်ချံအိၣ်ညါတဲဝဲဒၣ်, အိၣ်ညါဝဲဒၣ်ကျိၣ်တုၤကနၤန့ၣ်. တၢ်ဖိသၣ်န့ၣ် မဲာ်သၣ်ချံအိၣ်ကျိၣ်တုၤကနၤဘျီန့ၣ် တတဲတၢ်ဘၣ်နၤဧၢ. ဖဲဘျီဒီး တၢ်တဲဝဲလၢဖုယီၤလၢန့ၣ် တဲအီၤတၢ်လံၤဖိ, နဟံၣ်နဃီအိၣ်ဂီၢ်ဖဲလဲၣ်နီၤ, သံကွၢ်ဝဲဒၣ်န့ၣ် တၢ်တစံးဆၢဘၣ်နီၤ, တၢ်တတဲတၢ်နီတမံၤ အမဲာ်သၣ်ချံန့ၣ် အိၣ်ညါကျိၣ်ယုၢ်ကနၤန့ၣ်, တဘံၣ်ဆံးအမဲာ်သၣ်ချံဘၣ်နၤဧၢ. ဒီးဖဲန့ၣ်ဘျီဒီး ဖုယီၤလၢန့ၣ်တဲအီၤ, တၢ်လံၤဖိ, နကျဲမ့ၢ်အိၣ်န့ၣ်လဲၤနီၤ ဖုတဲ, နတၢ်အီၣ်မ့ၢ်အိၣ်န့ၣ်အီၣ်, နတၢ်မၤမ့ၢ်အိၣ်န့ၣ်မၤ, နမ့ၢ်လိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ် တဲဘၣ်ဖုနီၤ. ဖဲလၢဖုမၤစၢၤနၤမ့ၢ်သ့အလီၢ်န့ၣ် ဖုကမၤစၢၤနၤတဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ်. တၢ်ဖိသၣ်န့ၣ် တကၠိဖိန့ၣ် စံၣ်လီၤနီၤ တဘျီန့ၣ်, စံၣ်လၢမဲာ်ညါန့ၣ် စံၣ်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 လီၤမး. ပှၤဖုယီၤလၢဒီး အဝဲဟဲက့ၤတုၤလၢအဒၢးလီၤဒီး ဆိကမိၣ်ထီၣ်ဝဲနၤ, အလၤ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  တၢ်ရံးဒုး, တၢ်ဖိသၣ်တဂၤဒုးတဂၤဃီညီလဲၤဟဲကွၢ်ယထုးန့ၣ်, မ့ၢ်မတၤဂ့ၤ မတၤဒံၣ်မတၤဖိညီဒံးတကလုာ်လဲၣ် တတဲဒၣ်, မဲာ်သၣ်ချံဒီးအိၣ်ညါ ကျိၣ်ယုၢ်ကနၤဘှဲၣ်ဝါဃးန့ၣ်, ဒီးအဝဲဟဲက့ၤမံလီၤ တတပိၢ်အတဲဘၣ်, ဆိကမိၣ်လိာ်သးလၢယဲဒုး ယမၤတၢ်ဂ့ၤဒီးတၢ်ဂ့ၤကကွၢ်ယၤကီးလီၤနီၤ. ဒီးမုၢ်ဆ့ၣ်ထီၣ်န့ၣ် ကတဲာ်ကတီၤဖီထီၣ်မ့ၤဖီထီၣ်ထံ ကတဲာ်ကတီၤထီၣ်သးဒွးလၢ တၢ်တဂီၤညါဒုး ကလဲၤထိၣ်က့ၤဝံၤက့ၤဘုဝဲနီၤ. ဖဲလၢအလဲၤကွၢ်ဝဲဒၣ် မုၢ်ဆ့ၣ်ထီၣ်လဲၤကွၢ်န့ၣ်နီၤ, အဃုာ်တလီၢ်န့ၣ် ပှၤထိၣ်န့ၢ်အီၤဝံၤလၢကၠီနီၤ, ပှၤထိၣ်ပှၤဘှဲၣ်န့ၢ်အီၤလၢကၠီဝံၤလၢကၠီဆွ့ၣ်နီၤ. အံၤအံၤ, တုၤမ့ၢ်လၢလဲၤထံၣ်ယါန့ၣ်တဘျီဃီန့ၣ်နီၤ, ဖးဘၣ်ညီသးယံနၤဧၢ, အလၤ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 , အလၤလၤလၤ, ပှၤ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  တၢ်ခါတၢ်လီၤဆီညီမးလံနီၤ. မ့ၢ်တၢ်လံၤဖိတဂၤအံၤထိၣ်န့ၢ်ယၤဃီ, မ့ၢ်တၢ်လံၤဖိအထိၣ်ဘှဲၣ်န့ၢ်ယၤဃီလီၤဒီး တၢ်အံၤဆိကမိၣ်ဝဲဒၣ်နီၤ. ဒီးဘၣ်တနၤန့ၣ် ဘၣ်လၢလါသံတဲဝဲဒၣ် ဘၣ်ညါလၢလါသံန့ၣ် တၢ်ခံးဆွ့ကနၤနီၤ. လါသံဒီးတၢ်ခံးဆွ့ကနၤဖဲန့ၣ်ဆၢကတီၢ်န့ၣ် အမံဝဲဒၣ်လၢအဒၢးပူၤန့ၣ် တၢ်ပှၢ်ဖးယီၤပူၤဝဲ, ပှၢ်ဖးယီၤပူၤန့ၣ်န့ၣ် ဒီကိးကိးအံၤ လၢမုၢ်ခံမုၢ်နၤတကံၤဖိမတၤဖိကိးသီၣ်နီၤ. ပှၢ်အဝဲဒၣ်န့ၣ်ဒုးလၢ ပှၢ်ဖးယီၤပူၤန့ၣ် မံဃဲမံနီၤဃဲ ဃဲကနၣ်လံနၤ. တၢ်ဟဲသီၣ်န့ၣ် ဒ်သိးပှၤဟးသီၣ်တူၤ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  ပှၤဖိသၣ်ဟးသီၣ်န့ၣ် တကၠိဖိန့ၣ် ဟဲထီၣ်ဃီလံနၤဧၢ, ဟဲထီၣ်ယီၢ်ဃီသီၣ် ပြဲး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  ဟဲထီၣ်လၢဒဲဒၢးပူၤနီၤ. ဟဲထီၣ်ဝဲဒၣ်လၢဖုယီၤလၢဒၢးပူၤန့ၣ် ဟဲထီၣ်ဘျီန့ၣ် ကတဲာ်ကတီၤဖီတ့ၢ်အီၣ်တၢ်အံၤနၤဧၢ. ဖုယီၤလၢန့ၣ်ကွၢ်ကၠူၣ်ဃဲလၢအယၣ်ကဆိးန့ၣ် တၢ်ဖိသၣ်တဂၤဃီတၢ်တဂၤန့ၣ်လီၤ. ဟဲဖီအီၣ်တ့ၢ်အီၣ်တၢ်န့ၣ် ဖီဒၣ်သ့ၣ်တမ့ၢ်ဖီဒၣ်ဒ်သိးလၢ အဝဲဒၣ်ကပၢၤ အဖီဒၣ်လၢကပၢၤန့ၣ်နီၤ, တမ့ၢ်လၢဖီလၢကပၢၤအကိာ်ပူၤတကပၤဘၣ်နၤ, ဖီလၢအထီခိၣ်လၢခိၣ်ခံတကပၤလဲၤလဲၤလီၤနၤဧၢ. နီၣ်တၢၤသ့ၣ်ဘျၢၣ်ခိၣ်ခံ ဘျၢၣ်ခဲလၢာ်ခိၣ်ခံခိၣ်ကဒါလဲၤလဲၤလီၤနီၤ. တၢ်ဖိသၣ်န့ၣ် ဟဲဖီတ့ၢ်အီၣ်တၢ်ဝံၤ အီၣ်တၢ်ဝံၤ မုၢ်ဝါထီၣ် မုၢ်ဟဲပှဲၤဘူးထီၣ်လီၤက့ၤ တၢ်တဲဝဲဒၣ်. ဖုယီၤလၢဒုးဒွးဝဲ တၢ်လံၤဖိတဂၤဒုး တမ့ၢ်မိၢ်ပှၤအၢပှၤသီမၢနီၤ, ဟဲဒီးတ့ၢ်အီၣ်ဖီတၢ်အီၣ်တၢ်ဝံၤ အီၣ်တၢ်ဝံၤဒီးက့ၤနီၤ. အဝဲဒုးဒွးဝဲ အီ ယသကိးဖိဒုးအိၣ်ကီတဂၤမၢ ဖုယီၤလၢန့ၣ်ဒွးဝဲ. ဒီးဘၣ်တနံၤန့ၣ်နီၤ, အဝဲန့ၣ်လဲၤကွၢ်ဒၣ်လၢအဃုာ်ပူၤသံၣ်ပူၤနီၤ, ဟးကွၢ်တၢ်ကပိာ်ကပၤ ဒွးဒုး ကဘၣ်သူၣ်လီၤကီညါသိးဖဲလဲၣ် တၢ်လီၢ်ဖဲလဲၣ်တကွဲးလဲၣ်, လူၢ်ခ့ဖဲလဲၣ်တကွဲးလဲၣ်, ဒ်သၣ်ဖဲလဲၣ်တၢ်လီၢ်ဖဲလဲၣ်တကပၤလဲၣ် သူၣ်ဝဲ, ဟးကွၢ်တၢ်ဃဲးဃဲး ဟးသူၣ်လီၤဝဲတခါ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 , မ့ၢ်ဘၣ်တဲန့ၣ်ဒုးဘၣ်ဂီၢ်ထီၣ်လံနီၤ, ဃုာ်တလီၢ်ဝဲဒုး တဘျီဒုးထိၣ်ဒီးဝံၤ, တၢ်ဖိတၢ်လံၤဒီးသူၣ်လီၤဝံၤ ဘၣ်လီၢ်ဘၣ်စးလံ. ဒွးတဘျီန့ၣ် ဟးဃုခးတၢ်တဘဲနီၤ. ဖဲနီၣ်န့ၣ် အဝဲန့ၣ် ဟးဃုခးတၢ်နၤ, ဟးလၢပှၢ်ဖးယီၤပူၤန့ၣ် ဃုခးအီၣ်တၢ်မ့ၢ်ဘၣ်ဃးလီၤလၢ ထိၣ်ဖိလံၣ်ဖိထိၣ်ဂ့ၢ်ဆီမံၤ ဝါမဲာ်အဘီကီၢ်အဒၢန့ၣ်ဒုးန့ၣ် ခးန့ၣ်န့ၣ် အီၣ်မးမးလီၤနီၤ. ခးဒုးန့ၣ် အီၣ်မးမး, တၢ်တဲဝဲဒၣ်, ဒီးဘၣ်တနံၤန့ၣ်နီၤ, ခုၣ်ယီၤလၢၢ်န့ၣ်နီၤ, အဝဲဒွးဒီး တၢ်တနံၤညါဒီးကလဲၤဃုအီၣ်ဆါဖိကီၢ်ဖိလၢအဒိၣ်ထီၣ်သးတစဲးယဲၢ် ကးကွၢ်ဝဲပှၢ်တဘ့ၣ်အပူၤနီၤ. ဘျီန့ၣ်အဟးယၤ, ဟးဘျီန့ၣ် အနီၣ်ထီၣ်ဘၣ်ဟဲအီၤ တၢ်ဖိသၣ်န့ၣ်က့ၤထီၣ်ကျဲဖဲန့ၣ်, အီၣ်ဝံၤအီၣ်ဝံၤက့ၤထီၣ်ကျဲဖဲန့ၣ်နီၤ. ဒီးဖဲန့ၣ်ဘျီန့ၣ် အဝဲနီၣ်ထီၣ်ဝဲကန့ၣ်ဧၢ, နီၣ်ထီၣ်ဘၣ်ဝဲကန့ၣ်ဘျီန့ၣ်နီၤ, အဝဲဒၣ်န့ၣ်ပိာ်ထီၣ်ဝဲဒၣ်ကျဲ, ဒ်သိးကျဲအိၣ်ဃးသံလီၢ်ဖဲန့ၣ်တဘိန့ၣ် ပိာ်ထီၣ်ဝဲဒၣ်လၢတၢ်ဖိသၣ်န့ၣ် က့ၤထီၣ်လီၢ်တၢ်လီၢ်တကပၤန့ၣ်, လဲၤထီၣ်ဝဲ, လဲၤထီၣ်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 ကစၢၢ်လူၢ်န့ၣ်ဘျီန့ၣ် လၢတၢ်ဖၢခိၣ်ဖဲန့ၣ် အိၣ်ပသ့ၣ်ဒီးလ့ဖးဒိၣ်တပူၤနီၤ, တဲဝဲဒၣ် လ့မိၢ်ကျိၤလ့မိၢ်ကျိၤလၢပူၤဖးဒိၣ်ဖဲန့ၣ်တပူၤ ဘျီဒုးပှၤ ခိၣ်ကဖီထီၣ်ယံနၤဧၢ, ခိၣ်ကဖီထီၣ်ညါ ဟၢ, ဟၢ, ဟၢနီၤ, လ့တပူၤအံၤဒုးလဲၤလီၤဘူၣ်ဘၣ်, တၢ်တတီၤအံၤဒုး တအဲၣ်ဒိးလဲၤနုာ်လီၤလဲၣ်, ဘ့ၣ်တဆှၣ်ကုတဆှၣ်ရၤလံတၢ်လီၢ်တတီၤဒုး, ဖဲဘျီန့ၣ်နီၤ အဝဲန့ၣ်ဂုၤလီၤလီၢ်ခံတခါ, ခံခါသၢခါလီၤ ထံၣ်ဝဲဒၣ်, ထံၣ်ဝဲဒၣ်တၢ်ဖိသၣ်န့ၣ်နၤဧၢ ဘျီန့ၣ်, တၢ်ဖိသၣ်န့ၣ်ဆၢထၢၣ်လၢအလီၢ်ခံန့ၣ် တၢ်ဖိသၣ်န့ၣ်ဆၢထၢၣ်လၢအလီၢ်ခံဘျီဒီး အဝဲဃၣ်လီၤခိၣ်ဒီးထံၣ်တၢ်ဖိသၣ်န့ၣ်ဘျီန့ၣ်, အဝဲဖုးဘၣ်ညီသးယံနၤ, အဖုးဘၣ်သးဒီးအကျိတကျီၢ်န့ၣ်လီၤတဲဖၢနီၤ, လၢအကျိတကျီၢ်န့ၣ်လီၤတဲဖၢဒီး တၢ်ဖိသၣ်န့ၣ်ထၢထီၣ်န့ၢ်က့ၤအီၤ, တၢ်ဖိသၣ်ထၢထီၣ်န့ၢ်က့ၤအီၤဘျီန့ၣ် တၢ်ဖိသၣ်ဟ့ၣ်လီၤဃဲနီၤ, ဘျီန့ၣ်တၢ်ဖိသၣ်န့ၣ် ဖီထီၣ်ဝဲဒၣ်ဖုယီၤလၢၢ်အစုဒ့န့ၣ် တၢ်မူၤလီၤလၢလ့ပူၤန့ၣ် အ့ဟ့, လဲၤလီၤယၤ, မၤဘၣ်ဝဲလဲၣ်နၤ, အိၣ်ပှၢ်ဝဲဒီးတထံၣ်ပှၤကူပှၤကညီထံၣ်တၢ်ဖိသၣ်တၢ်ဒီး, ယူမူၤယစုဒီးယကလဲၤလီၤဝဲထံနီၤ, ဖဲမ့ၢ်ဒီးအဝါန့ၢ်ဝဲလၢလ့ပူၤန့ၣ် လဲၤပိာ်ဝဲဒၣ်တၢ်ဖိသၣ်န့ၣ်အခံန့ၣ်, လ့ပူၤဒုးတၢ်ခံးဆွံးဝဲလၢအခီၣ်ထံးသီသီဒုး ဒ့လဲၤလီၤတၢ်ဒ့ကပီၤထီၣ်, ဒ့လဲၤလီၤတၢ်ဒ့ကပီၤထီၣ်, ဒ့လဲၤလီၤတၢ်ဒ့ကပီၤထီၣ်နီၤ, လဲၤဝါလီၤထံခီန့ၣ် ပှၤထံၣ်ညီဝဲဒၣ်လၢတဲဝဲဒၣ်ဟံၣ်ဖိဃီဖိဖဲန့ၣ်တဒူၣ်နီၤ, ဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်ဒီးအမိၢ်ဒီးအပၢ်ဒီးအဖိန့ၣ်, အိၣ်ဝဲဒၣ်တၢ်ဖိသၣ်န့ၣ်က့နီၤ, ဒီးဟံၣ်ဖိဃီဖိတဒူၣ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ဖုယီၤလၢၢ်န့ၣ် ပျံၤတၢ်ဖုးဒၣ်န့ၣ်, က့ၤဂုၤခံက့ၤစံၣ်နုာ်ဆူတၢ်ကပၤန့ၣ် ဖဲလီၤန့ၣ်နီၤ တၢ်ဖိသၣ်တန့ၣ်တဲထီၣ်လံနၤဧၢ, တၢ်ဖိသၣ်တန့ၣ်တဲထီၣ်တၢ်နာ်က့န့ၣ် ဖုယီၤလၢၢ်တနၢ်ပၢၢ်နီတတိၢ်ဘၣ်တဲဝဲဒၣ်, တကၠိဖိန့ၣ်လၢန့ၣ်တကျးနာ်က့န့ၣ် အီၤ, ကန့ၣ်ခီဧါ မ့ၢ်ကန့ၣ်ဒီး ဟဲနုာ်ဆဲးဝဲဒၣ်ဒီးဖုယီၤလၢၢ်န့ၣ်, ဖုယီၤလၢၢ်န့ၣ်တဲဒၣ်ဒီးအဝဲသ့ၣ်နာ်က့န့ၣ် တၢ်တဒူၣ်န့ၣ်တဲဒၣ်ဒီးနၢ်တပၢၢ်ဘၣ်နီၤ, ဖီဒၣ်ဒီးဖီလၢခိၣ်ခံခိၣ်ကဒါ အီၣ်ဒၣ်နၤအီၣ်ဒၣ်လၢ မ့မ့ၢ်တဘံၣ်လီခီန့ၣ် အီၣ်လၢခိၣ်မုၢ်ခိၣ်ချၢလဲၤလဲၤလီၤနီၤ, ဒီးဖဲန့ၣ်ဘျီဒုးဖုယီၤလၢၢ်ကွၢ်တၢ်ကျါဒုးပှၤတၢ်ကီဝဲ, ပှၤတဒူၣ်အံၤဒုး ဖဲန့ၣ်နီၤ ဖုယီၤလၢၢ်တကၠိဖိန့ၣ် ဒွးဒုးကဟဲက့ၤလီၤနီၤ, အဝဲန့ၣ် နုာ်ဆဲးဝဲဒၣ်ကိးဂၤကိးဂၤနီၤ ကၢထီၣ်ခံဒီးတၢ်ဖိသၣ်န့ၣ် ဟဲဆှၢဝဲဒၣ်တုၤဖဲလ့ခိၣ်ထီန့ၣ်လီၤမး, တၢ်ဖိသၣ်န့ၣ်လီၤမၢ်ဝဲဖဲဘျီ, ဖဲလၢအဝဲဟဲက့ၤလံနၤ ပှၤ တၢ်အံၤဒုးတၢ်ဖးကီနၤ, လ့ပူၤဝဲန့ၣ် တဟဲထီၣ်ဘၣ်နီၢ်ကီၢ်နီတဘျီယံၤဘၣ်နၤ နာ်က့ဒီး တၢ်အံၤဒုး ကမ့ၢ်တၢ်တမံၤမံၤ, ဟံၣ်ဖိဃီဖိကိးဖဲတဒူၣ်ဒွးဝဲ, ဒၣ်ဝဲန့ၣ်ဟဲက့ၤနီၤ, ဟဲက့ၤဘျီန့ၣ် ကဒွးလၢကလဲၤဃုခးအီၣ်ဆၣ်ဖိကီၢ်ဖိန့ၣ်ဒုး တၢ်ဒိၣ်တၢ်ထီလီၤဒုး အီၣ်တကဲအီၣ်တကီလၢၤဘၣ်, ခးအီၣ်ဆၣ်ဖိကီၢ်ဖိဖဲအီၣ်တဘျီဂီၢ် တနံၤဂီၢ်တသီဂီၢ် အီၣ်မ့ၢ်သ့အီၣ်မ့ၢ်ဝဲဂၤန့ၣ် ဘၣ်လံဒွးဝဲ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်တဲလၢဖုယီၤလၢၢ်န့ၣ် ဘၣ်ဝဲဒၣ်လၢအကဘၣ်ကိးဘုကိးဟုဆၢကတီၢ်လံနီၤ, ဒီးတုၤမ့ၢ်လၢအဝဲဒၣ်ဘၣ်ကိးဘုကိးဟုဆၢကတီၢ်ဘျီန့ၣ်ယါ အဝဲကိးဘုန့ၣ်နီၤ, လီၤဂာ်ဒ်သိးလၢပှၤကိးစၢၤအီၤဘုစ့ၢ်ကီးန့ၣ်လီၤနီၤ. ပှၤကိးစၢၤအီၤဘု, ကိးညါဘုန့ၣ် တဲဝဲဒၣ်ဘုတလီၢ်န့ၣ် န့ၢ်ညါဝဲဒၣ်န့ၣ် ဘုဖီန့ၣ်နွံဖီန့ၣ်, ဘုဖီနွံဖီနီၤ. ဒီးတဖီတဖီန့ၣ်နီၤ တၢ်တဲဝဲဒၣ်လၢဖုဒါဝၣ်ကျုၢ်န့ၣ် နွံဘ့ၣ်နွံဘ့ၣ်န့ၣ် နွံဖီန့ၣ် တစှၤဘၣ်နီၤ. ဒီးန့ၢ်ဝဲဒၣ်ဘုဖီန့ၣ်နွံဖီဖဲန့ၣ်ဆၢကတီၢ်ဘျီန့ၣ်ဒုး ဒွးလိာ်သးဒုး တၢ်မ့ၢ်လီၤ တၢ်တနံၣ်ခံနံၣ်ညါတီၢ်ပူၤဒုး အီၣ်ကးကးလီၤနီၤ. တဘၣ်ကိၢ်ဘၣ်ဂီၤဘၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုယီၤလၢၢ်န့ၣ်နီၤ, အိၣ်ဝဲဒၣ်ဖဲန့ၣ်ပှဲၤထီၣ်ဝဲဒၣ်နွံနံၣ်နီၤ. အိၣ်ဝဲဒၣ်ဖဲန့ၣ်ပှဲၤထီၣ်ဝဲဒၣ်နွံနံၣ်ဝံၤဘျီခံဘျီန့ၣ် ဒွးဝဲဒၣ်ဒုး ယၤအံၤဒုး ယကဘၣ်ဟးလိာ်ကွဲယ့ၢ်လီၤနီၤ. ဟးလူၤဃုကွၢ်ဒံၣ်ဖိကျါ မ့ၢ်လဲၤအိၣ်က့ၤကီဖဲလဲၣ်, အိၣ်ဆိးက့ၤကီ အိၣ်က့ၤကီတၢ်လီၢ်တၢ်ကျဲဖဲလဲၣ်နီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲဖုယီၤလၢာ်န့ၣ် ကတဲာ်ကတီၤထီၣ်အသးဒီးအကျိတကျီၢ်, ဝံထီၣ်ကီးဒီးထၢၣ်ဝါဘီးဃးသံတဖျၢၣ်န့ၣ်, ဆွံနုာ်ကီးဝဲဒၣ်မ့ၢ်တဘျုးအမ့ၢ်သဲးသၣ် တကးဒံးဘၣ်န့ၣ် ဆွံနုာ်ကီးဝဲဒၣ်ကူအကူအကၤ ထဲကူဖိဆ့ကၤဖိနီၤ. ဒီးအဝဲဒၣ်န့ၣ် ဒွးလၢကလူၤဃုကီးဝဲဒၣ်အဖိအလံၤနီၤ တဘျီညါအံၤ. ဒီးဖဲန့ၣ်ဆၢကတီၢ်န့ၣ် မုၢ်ဆ့ၣ်ထီၣ်သီတနံၤန့ၣ် အဝဲန့ၣ်ကတဲာ်ကတီၤထီၣ်သးဝံၤဘျီန့ၣ် ကၢထီၣ်ခံဒီးဟးထီၣ်ဝဲဒၣ်နီၤ. ဟးထီၣ်ဝဲဘျီန့ၣ် လဲၤထီၣ်လၢကျဲန့ၣ်, ဟးထီၣ်ဝဲဒၣ်န့ၣ် မ့ၢ်ဘၣ်တဲန့ၣ် ကဟးထီၣ်ဝဲဒၣ်လၢအပှၢ်တဘ့ၣ်န့ၣ်အပူၤန့ၣ် ဖဲန့ၣ်ဆၢကတီၢ်န့ၣ် ထံၣ်ဝဲဒၣ်လၢတၢ်ဖိသၣ်တဂၤန့ၣ်နီၤ. ထံၣ်ဝဲဒၣ်လၢတၢ်ဖိသၣ်တဂၤဘျီန့ၣ် တၢ်ဖိသၣ်တဂၤန့ၣ်နီၤ ပိာ်ထီၣ်လိာ်အခံန့ၣ် တၢ်ဖိသၣ်န့ၣ် ပိာ်ထီၣ်လိာ်အခံဒီးကၢဝံၤဘျီန့ၣ် တၢ်ဖိသၣ်အမိၢ်အပၢ်ရၢၢ်န့ၣ် ပၢၢ်ထီၣ်နၤဧၢ. တကၠိၢ်ဖိန့ၣ် တၢ်တဒူၣ်န့ၣ် တၢ်ဟံၣ်ဖိဃီဖိတဒူၣ်န့ၣ် တဲတၢ်သီၣ်လီၤနီၤ. တဲတၢ်သီၣ်မ့ၢ်တဲမတၤဒုအကျိာ်လဲၣ်န့ၣ် တၢ်တဲဝဲဖုယီၤလၢာ်န့ၣ်နီၤ အနၢ်ဝဲတပၢၢ်ဘၣ်နီၤ. နၢ်ဟူဒုးပှၤတဲဒၣ်န့ၣ် အထံလံပှၤတဲဒၣ်န့ၣ် ဘၣ်ဆၣ်နာ်က့မ့ၢ်မတၤကျိာ်လဲၣ်န့ၣ် ယၤဝဲတဘၣ်ဘၣ်. ဒီးဖဲန့ၣ်ဘျီန့ၣ်နီၤ အဝဲန့ၣ်ကလဲၤဒီးကီကီ, လၢန့ၣ်တဖှဲးဒီးတဲတၢ်ဒီးဟံၣ်ဖိဃီဖိတဒူၣ်န့ၣ် တဲသကိးတၢ်ဖဲန့ၣ်, တကၠိၢ်ဖိဝံၤဘျီန့ၣ် တဲဝဲဒၣ်တၢ်ဖိသၣ်တဂၤန့ၣ် အမိၢ်အပၢ်န့ၣ် ကၢထီၣ်ခံက့ၤနီၤ. မ့မ့ၢ်လၢတၢ်ဖိသၣ်န့ၣ်ဒုး ပိာ်ဝဲဒၣ်ဖုယီၤလၢာ်အခံန့ၣ်, ပှၤဖုယီၤလၢာ်ဒွးတၢ်ဖိသၣ်ဒီး, ဒီးမ့ၢ်ပိာ်အခံဒီးပိာ်ယၤ တဘၣ်နီတမံၤဘၣ်နီၤ. ဖဲန့ၣ်ဘျီဒီးဖျီဝဲဒၣ်န့ၣ် လဲၤဝဲဒၣ်လၢပိာ်လီၤဝဲဒၣ်ကစၢၢ်ခံကလိကျါန့ၣ် ဟးလူၤဃုဝဲဒၣ်ပှၤကူပှၤကညီနီၤ. ဒီးဖဲန့ၣ်ဘျီန့ၣ် လဲၤဘၣ်တဲန့ၣ် လဲၤတုၤဝဲဒၣ်လၢသဝီဖိတဖျၢၣ်နီၤ. လဲၤတုၤဝဲဒၣ်လၢသဝီဖိတဖျၢၣ်န့ၣ်န့ၣ်, ဖဲသဝီဖိတဖျၢၣ်န့ၣ်န့ၣ်နီၤ, ဟံၣ်ခိၣ်ဒီးတမ့ၢ်ကီးအိၣ်အါအံၤဘၣ်နီၤ, ဟံၣ်ခိၣ်ကီးယဲၢ်ဖျၢၣ်ဃုဖျၢၣ်န့ၣ်. ဖဲမ့ၢ်ဒီးပှၤထံၣ်ထီၣ်ဖုယီၤလၢာ်ဒီးပှၤတဲအၢ, ဖုဧၢ, နလီၤမၢ်ဒၣ်ပှၤဖးအံၤဖးကၢမ့ၢ်နလဲၤအိၣ်ဂ့ၤကီဖဲလဲၣ်. ပှၤဆိကမိၣ်နၤလၢမ့ၢ်လၢနသံလံဟီဧါနီၤ. ဒီးအဝဲလဲၤထီၣ်ဖဲပှၤသဝီဖဲပှၤဟံၣ်တဖျၢၣ်န့ၣ်အပူၤဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤလၢ အၢ ဖုဧၢ, နဟဲနဟးယဲဒီးနလီၤဘှံးလီၤတီၤအီၣ်မ့ၤအီထံနီၤ, အိၣ်ဘှံးအိၣ်သါ. ဖဲန့ၣ်န့ၣ်နီၤ, မ့ၢ်ဘၣ်တဲဖုယီၤလၢာ်န့ၣ် ကွၢ်လီၤလၢတၢ်ဖိသၣ်တဂၤန့ၣ်နီၤ, တၢ်ဖိသၣ်န့ၣ်န့ၣ် မ့ၢ်ဘၣ်ဃးလၢမုၢ်ဆါခီန့ၣ် တအီၣ်မ့ၤဘၣ်နီၤ. အဝဲန့ၣ်အီၣ်တၢ်လၢမုၢ်နၤခီနၤဧၢပှၤန့ၣ်, အီၣ်မ့ၤလၢမုၢ်နၤခီအံၤလီၤပှၤန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲဖုယီၤလၢာ်န့ၣ် တဲဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် တဲအၢ ခဲဒုးလီၤဘှံးလီၤတီၤဘၣ်ဆၣ်သနာ်က့နီၤ, တသူၣ်ဝံသးစ့ၤသးဒံးဘၣ်နၤဧၢ, ဘၣ်ဆၣ်သနာ်က့ဒုး ခဲမဟါကၢတစဲးမး ကအီၣ်မ့ၤလၢခဲမဟါတစဲး တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တၢ်လၢဖုယီၤလၢာ်န့ၣ် နၢ်ပၢၢ်ဝဲဒၣ်တၢ်ဖိသၣ်တဂၤန့ၣ်အဂ့ၢ်နီၤ. ဒီးဖဲန့ၣ်ဘျီန့ၣ် ဟါလီၤခီလံနီၤ. ဟါလီၤခီဘျီဒီး မ့ၢ်ဘၣ်တဲခံဂၤန့ၣ် အီၣ်မ့ၤနၤဧၢ, ဖုယီၤလၢာ်န့ၣ်အီၣ်မ့ၤနီၤ. တၢ်ဖိသၣ်န့ၣ်အီၣ်မ့ၤဒီးန့ၣ် တၢ်ဖိသၣ်န့ၣ်ခွဲးမ့ၤလၢ လီခီလၢ အီထီၣ်လၢ်ဘၣ်လီၤနၤဧၢ. ဒီးမ့ၢ်ဘၣ်တဲအီၣ်မ့ၤလၢခိၣ်မုၢ်ခိၣ်ချၢနီၣ်တၢၤသ့ၣ်ဘျၢၣ်, နီၣ်တၢၤန့ၣ်နီၤ ဘျၢၣ်အီၣ်တၢ်သူတၢ်ဘီၣ်သ့ၣ်နၤ ဘျၢၣ်လၢ ဘျၢၣ်ခိၣ်ခံနီၣ်တၢၤသ့ၣ်တဖၣ်လီၤနၤဧၢ. ဒီးဖဲန့ၣ်န့ၣ် ဖုယီၤလၢာ်န့ၣ် ပိာ်လိာ်သးဝဲဒၣ်သးခံဒီးန့ၣ် မုၢ်ဆ့ၣ်ထီၣ်သီတနံၤလီၤ လဲၤကဒီးနီၤ. လဲၤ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 ဘျီန့ၣ် တၢ်တဲဝဲလၢဖုယီၤလၢာ်န့ၣ် အဝဲလူၤဃုက့ၤဝဲဒၣ်အဖိအဂ့ၢ်အကျိၤနီၤ. လူၤဃုက့ၤဝဲဒၣ်အဖိအဂ့ၢ်အကျိၤဒီးပှၤတဲအၢ နဖိန့ၣ်လဲၤလီၤလၢမုၢ်နုာ်တနီၤ မုၢ်နုာ်တဂၤ, ဒီးအဝဲလူၤဃုဝဲဒၣ်အဖိတဂၤန့ၣ် လူၤဃုဝဲလူၤလူၤဃုဒီး မ့ၢ်ဘၣ်တဲန့ၣ် လဲၤတုၤလၢသဝီတၢ်လီၢ်တတီၤန့ၣ်နီၤ. သံကွၢ်က့ၤဝဲဒၣ်အဖိအဂ့ၢ်အကျိၤဒီးပှၤတဲလၢနဖိန့ၣ်န့ၣ်နီၤ, ပသးတမုာ်စၢၤနၤက့ဘၣ်နီၤ. နဖိန့ၣ်န့ၣ် ဘၣ်တဘျီန့ၣ် အဝဲန့ၣ် အခီလဲအီၣ်ဝဲဒၣ်စ့န့ၣ် စ့ညၣ်ဒီးဘုသးန့ၣ် တဲဝဲဒၣ်. ခီလဲအီၣ်ဝဲဝံၤဘျီဒီးလၢ မ့ၢ်ဘၣ်တဲလၢပှၤအိၣ်ဒီးဘုသးကစၢ်တၢ်န့ၣ်အီၤ, တၢ်တၢ်န့ၣ်န့ၣ် အဝဲဒၣ်န့ၣ်န့ၣ် တဲဘၣ်ဝဲဒၣ်နဖိန့ၣ် တဲဝဲဒၣ်လၢသးကဟ့ၣ်နၤဘုသး ဒ်သိးမ့ၢ်အါဒီးဟ့ၣ်သးနစ့ညၣ်န့ၣ်မ့ၢ်အါတကဲး, တဲလိာ်သးတၢ်ကန့ၣ်တယံာ်တမီၢ်ဒီး မ့ၢ်ဘၣ်တဲလၢပှၤအိၣ်ဒီးဘုသးတၢ်န့ၣ်နီၤ အဝဲမၤသံဝဲဒၣ်နဖိန့ၣ် တၢ်ဖဲန့ၣ်ဆၢကတီၢ်ဒီးဘၣ်လၢတၢ်သးဝံၤလီၤဒိဆၢကတီၢ်န့ၣ်ယါ, ဒီး ပသးတမုာ်ယနၤက့ဘၣ် ပှၤတဲအီၤဖါတံၢ်ဧၢ ဖုဧၢနီၤ. ဖဲန့ၣ်ဖုယီၤလၢာ်ဒုးဒွးလၢဟၢ တမၤတဘၣ်တၢ် ဘၣ်လၢတၢ်သးဝံၤလီၤဒိဆၢကတီၢ်ဖဲန့ၣ်ခါဒီး ပှၤဒီဖိလံၤဒီဖိမါဒီမိၢ်ဝၤမးမၤသံလိာ်သးဒံး, တနီၤနီၤမးအီၣ်လိာ်သးဖိဒံးဒီး, ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲဝဲဒၣ်လၢဖုယီၤလၢာ်န့ၣ် ဒွးလၢမၤတဘၣ်ဘၣ်, မၤတသ့မၤတဘၣ်ဘၣ်, ကလူၤဃုက့ၤကွၢ်ဒီးလၢအသီတဂၤနီၤ. ဟဲက့ၤလူၤဃုဒီးအဖိအသီတဂၤန့ၣ်နီၤ ဟးသံကွၢ်ဝဲဒၣ်တဆီတဆီ ဟးဃုသံကွၢ်ဝဲဒၣ်တဆီဘၣ်တဆီဘျီန့ၣ်န့ၣ် မ့ၢ်ဘၣ်တဲနၤပှၤတဲဒီးကန့ၣ်လီၤနီၤ. နဖိဒၣ်နာ်က့န့ၣ် ခီဖျိလၢတၢ်သၣ်ဝံၤလီၤဒိဖဲန့ၣ်ဆၢကတီၢ်န့ၣ်နီၤ, ပဟးကွၢ်စူၣ် ပဟးကွၢ်ဟုၣ်လိာ်သးတချုးတဒးအံၤဘၣ်, ပနၢ်ဟူလၢပှၤမၤသံအီၤဒီးပှၤဟံးဝဲဒၣ်စ့တကတံၤန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် အဝဲန့ၣ် မ့ၢ်ဘၣ်တဲဖုယီၤလၢာ်န့ၣ် အမၤအဆိကမိၣ်ဝဲဒၣ်ဝဲတဘၣ်လၢၤယံၤဘၣ်, ဒွးဒီးတၢ်သံဒီးသံလီၤယၤ, မၤတဘၣ်ဘၣ်နီၤ. နဒ်အသးဒ်တမုာ်အါအါက့ဘၣ်. တုၤမ့ၢ်လၢအဝဲနၢ်ဟူဝဲဒၣ်ဖိဟံၣ်ဖိဃီဖိအဖိအလံၤထီၣ်န့ၣ် သးသမူတအိၣ်လၢၤဘၣ်ဂ့ၢ်အကျိၤဘျီန့ၣ်, မၤတဘၣ်လၢၤဘၣ် တၢ်အံၤဒုး ကဘၣ်ကၢထီၣ်ခံကဘၣ်ဟဲက့ၤလီၤနီၤ. အဝဲတဲဘၣ်ဝဲဒၣ်ဒီးတၢ်ဖိသၣ်လၢဟးပီၢ်ခံတဂၤန့ၣ် ဟဲက့ၤနီၤ. ဟဲက့ၤညီတုၤဝဲဒၣ်လၢတဲဝဲသဝီဖးဒိၣ်တဖျၢၣ်နီၤ. သဝီဖးဒိၣ်တဖျၢၣ်န့ၣ်ဒုး တမ့ၢ်သဝီဖိကဲဘၣ်နၤဧၢ. သဝီတဖျၢၣ်န့ၣ် ဟံၣ်ခိၣ်ညါန့ၣ် ကအိၣ်ညါလၢအဖျၢၣ်လၢအကယၤညါနီၤ. ဒီးဖဲန့ၣ်ဘျီန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ဒီဒူၣ်ဒီထၢ, ဒီးထီၣ်ဒီးဆီဒီးကသ့ၣ်ကဆီ, ဒီးထွံၣ်ဒီးထီၣ်ဒီဒူၣ်နီၤ. တၢ်လီၢ်တတီၤန့ၣ်ဒုး သဝီတဖျၢၣ်န့ၣ်ဒုး တမ့ၢ်သဝီဖိသဝီကဲဘၣ်နီၤ. ဒီးဖဲန့ၣ်တဘျီန့ၣ်ယါ, တၢ်တဲလၢဖုယီၤလၢာ်န့ၣ် ဟဲက့ၤထီၣ်လၢပှၤဟံၣ်ပူၤနီၤ. ဟဲက့ၤထီၣ်လၢပှၤဟံၣ်ပူၤဆၢကတီၢ်ဒီးဖဲန့ၣ်န့ၣ် ဖဲပှၤဟံၣ်တဖျၢၣ်န့ၣ်အီၤ, ဟံၣ်ကစၢ်တဂၤန့ၣ် အိၣ်ဝဲဒၣ်ဒီးထွံၣ်တဂီၢ်န့ၣ်ဒုးတစှၤဘၣ်နီၤ. ထွံၣ်တရၢန့ၣ်ဒုး တဲဝဲဒၣ်ထွံၣ်မိၢ်ဧါ, ထွံၣ်ဖါ, ထွံၣ်ဖါသူဧါ, ထွံၣ်ဖါဘီဧါ, ထွံၣ်မုၢ်အိၣ်ကလုာ်ကလုာ်နီၤ. ဒီးဖဲန့ၣ်န့ၣ် ဒၢးတဖျၢၣ်န့ၣ် ဟံၣ်ကစၢ်န့ၣ်နီၤ. တုၤမ့ၢ်လၢထွံၣ်သ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ်ဖုယီၤလၢာ်ဘျီန့ၣ်န့ၣ် ထွံၣ်သ့ၣ်တဖၣ်န့ၣ် မီၤတၢ်ဖးညါန့ၣ် တဲဝဲဒၣ် ထွံၣ်တရၢန့ၣ် စးထီၣ်မီၤတၢ်ဝံၤလီၢ်ခံန့ၣ် သဝီဒီတဖျၢၣ်န့ၣ် ထွံၣ်မီၤတၢ်လီၤနီၤ. ထွံၣ်မီၤတၢ်ဖးညါန့ၣ် တမ့ၢ်လၢမီၤဖိမီၤကဲမီၤယိယိလၢၤဘၣ်နီၤ. လီၤဂာ်ညီလၢထံၣ်ဝဲဒၣ်ပှၤကူပှၤကညီ, လီၤဂာ်ညီလၢထံၣ်ဝဲဒၣ်တၢ်အၢတၢ်သီ, လီၤဂာ်ညီထံၣ်ဝဲဒၣ်လၢတၢ်ထံၣ်ဝဲဒၣ်တၢ်ဝံတၢ်နါဖိစၢ်န့ၣ်နီၤ. ထွံၣ်တရၢန့ၣ်ဒုးမီၤတၢ်ဖးညါန့ၣ်, မီၤမးမီၤ, မီၤမးမီၤ, မီၤမးမီၤ. ဒီးဖုယီၤလၢာ်ဒုး ဒွးဒီးထွံၣ်တရၢဒီး မ်ပသ့ၣ်ကယၤတဂၤဒုး ဒဲးလဲၤလိၣ်ဂ့ၤဒ်လဲၣ်. ဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ်ဒီသဝီန့ၣ်ကတၢၢ်ထီၣ်လံနီၤ. ပှၤလူၤတီၢ်ပှၤထွံၣ်ဧါ, ပှၤလူၤတီၢ်ပှၤထီၣ်ဧါ, ပှၤလူၤတီၢ်ပှၤထွံၣ်တရၢနာ်က့န့ၣ်နီၤ, ထွံၣ်တရၢန့ၣ်တဘှ့ၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် ပှၤတဲဘၣ်ဖုယီၤလၢာ်န့ၣ် ပှၤတဲအီၤ ဒိၣ်ဖုဧၢ, နတၢ်အံၤဒုးတညီလၢၤဘၣ်. နဟဲက့ၤဖဲပဒူပဟူပသဝီပူၤဖဲဒုးတသ့ဘၣ်, နကဘၣ်ကၢထီၣ်ခံ နကဘၣ်က့ၤလီၤနီၤ. ခီဖျိလၢနၤဒုး မ့ၢ်နၤကၤနမ့ၢ်ဝဲဒၣ်ပှၤအၢပှၤသီပှၤဝံပှၤနါ ပှၤတဂ့ၤပှၤတဝါဘၣ်အဃိန့ၣ်န့ၣ်, နဟဲက့ၤယီၢ်လီၤပဒူပပသဝီပူၤဖဲဒုး ပတအဲၣ်ဘၣ်နီၤ တဲဝဲဒၣ်. ဒီးတကၠိဖိန့ၣ် လၢတၢ်ကပၤဖဲန့ၣ်န့ၣ် ပှၤလၢအသ့ၣ်ညါဝဲဒၣ်ဖုယီၤလၢာ်န့ၣ် အိၣ်စ့ၢ်ကီးဝဲဒၣ်တဂၤနၤဧၢ. ပှၤလၢအသ့ၣ်ညါဝဲဒၣ်ဖုယီၤလၢာ်တဂၤန့ၣ်နီၤ, ဘၣ်တၢ်ကိးဝဲဒၣ်မံၤလၢတံတိတဲာ်န့ၣ်လီၤနီၤ. ဒီးတၢ်တဲလၢတံတိတဲာ်တဂၤန့ၣ်န့ၣ် အဝဲန့ၣ်တုၤမ့ၢ်လၢထံၣ်ထီၣ်ဝဲဒၣ်ဖုယီၤလၢာ်လၢထွံၣ်မီၤဒီဒူၣ်ဒီထၢဘျီန့ၣ် တံတိတဲာ်တဂၤန့ၣ် ဒုးထုးထီၣ်ကျိတကျီၢ် ဖုလီၤကၠီနၤ. တဲဝဲဒၣ်ထွံၣ်ဒီမဲာ်ထွံၣ်လၢာ်မ့ၤထွံၣ်လၢာ်ထံတဒူၣ်အံၤဒီး မ်ပသ့က့ၤဝဲဒၣ်လၢဖုယီၤလၢာ်တဂၤဒီးကလဲၣ်. ဖဲန့ၣ်ဝံၤဘျီန့ၣ် တံတိတဲာ်န့ၣ် ကိးထီၣ်ဝဲဒၣ်ဖုယီၤလၢာ်လၢဟံၣ်ပူၤဘျီန့ၣ်ဒီး ထွံၣ်တရၢန့ၣ် မ့ၢ်ဘၣ်တဲန့ၣ် အဘှ့ၣ်ဝဲဒၣ်န့ၣ်လီၤ. ဖဲန့ၣ်ဘျီန့ၣ် ဒူဖိသဝီဖိဖဲန့ၣ်တသဝီန့ၣ်ဒုး လၢအဝဲသ့ၣ်ဂီၢ်န့ၣ် ကဲမးဒီးတၢ်လီၤတိၢ်တၢ်လီၤဆီဘၣ်အီၤနီၤ. တကးဒံးဘၣ် သဝီဖိသ့ၣ်တဖၣ်န့ၣ်န့ၣ် တနီၤနီၤန့ၣ်နီၤ ပျံၤတၢ်ဖုးတၢ်နၤဧၢ. ဒီးမ့ၢ်ဘၣ်တဲလၢသဝီဖိအကျါတနီၤန့ၣ် လဲၤဝဲဒၣ်ဆူသဝီသးပှၢ်ဟံၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ် သဝီသးပှၢ်ဧၢ, ဖုသးပှၢ်ဖဲပထံၣ်တဂၤန့ၣ်န့ၣ်နီၤ, တကြၢးလၢနကဘၣ်ပျဲမံအီၤလၢသဝီပူၤဖဲဘၣ်, ဘၣ်မနုၤဃိလဲၣ်. နမ့ၢ်ပျဲမံဘၣ်ဖုးဖဲသဝီပူၤဖဲန့ၣ်နီၤ, ခဲကၢန့ၣ် ပဒူဖိသဝီဖိ ပဟံၣ်ဖိဃီဖိ မ့ၢ်ကဲထီၣ်တၢ်တမံၤမံၤ မ့ၢ်သံဧါ မ့ၢ်ဆိးမ့ၢ်ဆါဘၣ်ဖုးန့ၣ်နီၤ, သဝီသးပှၢ်ဧၢ, ဝဲဒၣ်အံၤဒုးပတဲနၤတီတီလီၤနီၤ. တၢ်မ့ၢ်ကဲထီၣ်ဘၣ်သးဒီး ဒ်သိးပဟံၣ်ဖိဃီဖိ ပဒူဖိသဝီဖိမ့ၢ်ဂ့ၤဒုး ပှၤဝဲန့ၣ်ဒုး ပကမၤသံလီၤ တဲဝဲဒၣ်. ဒီးဖဲန့ၣ်ဒီးတၢ်တဲဝဲဒၣ်ဒီးတၢ်ဘၣ်ဆဲးဘၣ်ကတီၤဒီးက့နၤဧၢ, တၢ်တနၤန့ၣ်န့ၣ် ဖုယီၤလၢာ်ဒီးအဝဲထီၣ်မံဝဲဒၣ်လၢတံတိတဲာ်တဂၤန့ၣ်အဟံၣ်ပူၤန့ၣ်, တမ့ၢ်လၢအဝဲလဲၤထီၣ်မံလၢတံတိတဲဟံၣ်ပူၤဒီး အဝဲအီၣ်မ့ၤဝဲဒၣ်လၢမုၢ်နၤခီဒီးတၢ်ဖိသၣ်တဂၤန့ၣ် တၢ်ဖိသၣ်န့ၣ်အီၣ်မ့ၤဒီးနီၤ. ဒီးတၢ်တနၤန့ၣ်န့ၣ် တၢ်တဲဝဲဒၣ်တၢ်သ့သ့ဘၣ်ဘၣ်နီၤ ဖဲသဝီတဖျၢၣ်အပူၤန့ၣ် ဖုသးပှၢ်အိၣ်တဂၤက့နီၤ. ဖုသးပှၢ်န့ၣ်ဒီးအဆိးက့ဖးယံာ်လံ ဖုသးပှၢ်န့ၣ် တၢ်သးပှၢ်ဆိးက့ဖးယံာ်ဖးစၢၤလံနီၤ. ဒီးကသံအိၣ်တ့ၢ်ဒီးဃံဒီးဘ့ၣ်လီၤနီၤ တၢ်သးပှၢ် ဒ်သိးသးပှၢ်န့ၣ် ဒီးတၢ်တဲဖုတဂၤန့ၣ်ဒီး တၢ်တနၤဒီးသံကဒီးညီဘၣ်ဆဲးဘၣ်တီၤလၢဖုယီၤလီၢ်ဟဲတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤဒီး တုၤမ့ၢ်ဝဲဒၣ်လၢ ဖုသးပှၢ်တဂၤန့ၣ် သံဘျီန့ၣ် အ့အံၤ တၢ်တဘျီန့ၣ်ယါနီၤ အဟံၣ်ဖိဃီဖိအဖိအလံၤတရၢန့ၣ်ဒုးကတၢၢ်ထီၣ်လံနီၤ. ကတၢၢ်ထီၣ်လံ တၢ်တဘျီန့ၣ်ဒုး ပှၤ တၢ်ဟီၣ်ကိးပသူသီၣ်တၢ်ဃါတၢ်သီၣ်လၢသဝီဖးဒိၣ်အပူၤန့ၣ် တဘျီန့ၣ်ဒုးဝ့ၢ် ပှၤတဲန့ၣ်နၤဧၢ တၢ်ခါဒုးမ့ၢ်မတၤက့ၤလံ ပှၤဃုသ့ၣ်ညါဒၣ်က့ၤတဘျီန့ၣ် ပှၤတဲဖုတဂၤန့ၣ်ဒုးသးသမူတအိၣ်လၢၤဘၣ်. နာ်က့န့ၣ် တၢ်တဲဝဲဒၣ်လၢဟံၣ်ဖိဃီဖိတဒူၣ်န့ၣ်ဒုး ပဂံၢ်တၢ်ဖးညါန့ၣ်န့ၣ် လဲၤဆူသဝီသးပှၢ်လံနၤဧၢ တဘျီညါဒုး လဲၤဆူသဝီသးပှၢ်ဘျီန့ၣ် တဲဘၣ်သဝီသးပှၢ်န့ၣ် တဲဝဲဒၣ် ဟ့ သဝီသးပှၢ်ဧၢ ဟဲတဲနၤဝံၤလံနီၤ ဖဲမဟါကၢန့ၣ် ပဟဲတဲနၤဝံၤလံ. တၢ်သးပှၢ်လၢထွံၣ်မီၤအီၤဒီဒူၣ်တဂၤန့ၣ်န့ၣ် ပတဲနၤလံ တၢ်မ့ၢ်ကဲထီၣ် တၢ်ဆိးက့ဆါဘီမ့ၢ်ကဲထီၣ် တၢ်သံတၢ်ပှၢ်မ့ၢ်ကဲထီၣ်ဘၣ်သးဖဲပသဝီပူၤဒုး ပကဘၣ်မၤသံအီၤန့ၣ်လီၤ. ဒီးဖဲန့ၣ်ယါ တၢ်တဲဝဲဒၣ်လၢ သဝီသးပှၢ်နာ်က့ဒၣ် အဝဲဒၣ်န့ၣ် သဝီဖိသ့ၣ်တဖၣ်န့ၣ် ဟဲတဲဆိဃာ်အီၤဝံၤလံနီၤ. ဘျီန့ၣ်န့ၣ် အဝဲနာ်က့ဒီး အိၣ်ဖဲသဝီပူၤဖဲနာ်က့ဒီး တၢ်တမၤသးကါအံၤ နီၢ်ခဲနီၢ်ခီယံၤဘၣ်အဃိန့ၣ်ဒီး အဝဲန့ၣ် ဘၣ်ကနၣ်ဝဲဒၣ်ဒူဖိသဝီဖိအကလုၢ်န့ၣ် တဘျီန့ၣ်န့ၣ် မုၢ်ဆ့ၣ်ထီၣ်အမုၢ်နၤခီတသ့ၣ်ညါလၢၤဘၣ် တၢ်တဘျီန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲသကိးလီၤညီသးတၢ်ပှီၢ်ပှီၢ် ပှၤထုးထီၣ်ဒီးကျိဂၤကျီဂၤကျီဒီး ဃဲၤဖး ဃဲၤမၤကူးဂၤဘ့ၣ်ဂၤဘ့ၣ်န့ၣ် တဘျီန့ၣ်ယါ ပှၤဟဲဝဲဒၣ်လၢတံၤတိတဲအဟံၣ်န့ၣ် တုၤမ့ၢ်လၢပှၤဟဲလၢတံၤတိတဲဟံၣ်တဘျီန့ၣ်ဒုး ပှၤ တၢ်ပြံထီၣ်လံနၤဧၢ, ပှၤဟဲယူထုးလီၤဝဲဒၣ်တံၤတိတဲအဃီဒၣ်န့ၣ် တအူကျိၤတၢ်ကျါ ပှၤဟဲထီၣ်ဒီးပှၤတၢ်လီၤဒီးထံမုၢ်ထံတၢ ပှၤကိးလီၤလံနၤ တဘျီန့ၣ်ဒုး တံၤတိတဲတဲဝဲဒၣ်ဒ်အံၤနီၤ ဒီးဘၣ်မနုၤလဲၣ် တဲဝဲဒၣ်, သုကဘၣ်ဟဲမၤညီပဟံၣ်ဖိဃီပဒူ ပဟံၣ်ဖိဃီပဒၢးပလီၢ်တဘၢဘၢအံၤ, ဟ့ ပှၤတဲအီၤတသ့ဘၣ်, တသ့ဘၣ် ပှၤတဲအီၤ, ဟဲလီၤ, တံၤတိတဲအဖိအလံၤအဖိအမါ, တၢ်သးပှၢ်လၢဟဲမံဖဲနဟံၣ်လီၤန့ၣ် ယူၤလီၤခဲလီၤခဲလၢာ် တဲဝဲဒၣ်, ကိးမံဝဲဒၣ်ပှၤအၢပှၤသီပှၤဝံပှၤနါ တဲဝဲဒၣ်, ဟဲလီၤ ပှၤ တဘျီန့ၣ်ယါ, ဖုယီၤလၢၢ်ဒုး ပှၤတၢ်ဆိကမိၣ်ကီထီၣ်ယံၤနၤဧၢ, ဖုယီၤလၢၢ်န့ၣ်ဘျီန့ၣ် ဖဲန့ၣ်ကွၢ်လီၤဝဲဒၣ်တၢ်ဖိသၣ်လၢအဟးပီခံဒၣ်န့ၣ်နီၤ, တတဲအနီတမံၤဘၣ်, တၢ်ဒ်သိးတၢ်ကျၢၤကျါလီၤခိၣ်မဲာ်မဲာ်လီၤဒီး, ဖုယီၤလၢၢ်န့ၣ် အဝဲလဲၤလီၤန့ၣ် တဘျီန့ၣ် တၢ်ဖိသၣ်န့ၣ် ထိၣ်လီၤမၢ်သးသွါတဘျီဃီနီၤ ဖဲန့ၣ်ဘျီဒီး ဖုယီၤလၢၢ်လဲၤလီၤလၢတၢ်ခီၣ်ထံးန့ၣ် ပှၤထူတံၢ် ပှၤယီၢ်တံၢ် ပှၤထိခိၣ်နွံခၣ်ဘဲနီၤ, ပှၤကဲတံၢ်ထီၣ်စုဒ့ခီၣ်ဒ့လံနၤဧၢ, မ့မ့ၢ်လၢဖုယီၤလၢၢ်ဒီး, တုၤမ့ၢ်လၢပှၤကဲတံၢ်ထီၣ်စုဒ့ခီၣ်ဒ့ဝံၤဘျီန့ၣ် ပှၤဆှၢထီၣ်ဆူသဝီသးပှၢ်ဟံၣ်န့ၣ် ပှၤလဲၤဆှၢထီၣ်ဝဲဒၣ်ဖုယီၤလၢၢ်န့ၣ် ဆူသဝီသးပှၢ်ဟံၣ်ဘျီန့ၣ်နီၤ, သဝီသးပှၢ်ဒီး, ဒူဖိသဝီဖိဟဲဆှၢထီၣ်န့ၢ်အီၤလံနီၤ, ဖဲဘျီန့ၣ် အဝဲန့ၣ်တဲဘၣ်ဝဲဒၣ်ဒူဖိသဝီဖိန့ၣ် တဲဝဲဒၣ်တမံၤတမံၤန့ၣ်နီၤ, ပကခိးကွၢ်ယၤ ခဲမုၢ်ဆ့ၣ်မး တၢ်ဂ့ၢ်တၢ်ကျိၤဒီး ပကရှဲလၢအဂ့ၢ်အကျိၤလၢအဂ့ၤအဝါနီၤ, ပကမၤလၢအဂ့ၤကတၢၢ် တဲဝဲဒၣ် ဒီးဖုယီၤလၢၢ်န့ၣ် ပှၤကဲတံၢ်စုဒီး ပှၤပျဲအိၣ်ဝဲဒၣ်ဖဲသဝီသးပှၢ်ဟံၣ်ခီၣ်ထံးဖဲ ပှၤဒုးဃာ်ပှၤကူပှၤကညီလီၢ်ဖဲန့ၣ်တၢ်လီၢ်တတီၤန့ၣ်, မ့မ့ၢ်လၢတံၤတိတဲန့ၣ်နီၤ, ပှၤဝဲဒၣ်န့ၣ်သမၢဒၣ်လံနၤဧၢ, လဲၤတဲဘၣ်ဝဲဒၣ်သဝီသးပှၢ်န့ၣ် တဲဝဲဒၣ်, ဒိၣ်ဖုဧၢ, ဘၣ်ဃးလၢဖုတဂၤအံၤန့ၣ်နီၤ တမ့ၢ်ပှၤအၢပှၤသီဘၣ်, အဝဲဒၣ်န့ၣ်လၢညါကၢန့ၣ် အိၣ်ဘၣ်ဒီးယၤ, အဟံၣ်ဒီးယဟံၣ်န့ၣ်အိၣ်ဘူးဘူးလိာ်သးလီၤနီၤ, အဝဲန့ၣ်မ့ၢ်ပှၤသူၣ်ဂ့ၤသးဝါ မ့ၢ်ပှၤမၤကစၢ်အီၣ်ကစုဒီး ပှၤအိၣ်မူယိအိၣ်မူတီန့ၣ်လီၤ. အဃိန့ၣ်ဒီး တဘၣ်မၤစိာ် တဘၣ်ဖီၣ် တဘၣ်မၤကီကၢ်တဂ့ၤမးနီၤ. တကးဒံးဘၣ်န့ၣ် ကစၢ်လူၤဃုက့ၤကီးဝဲဒၣ်အဖိဒီးအဖိအလံၤန့ၣ်နီၤ. ဒီးဘၣ်လၢတၢ်သးဝံၤလီၤဒိဖဲန့ၣ်ဆၢကတီၢ် ပူၤကွံာ်နံၣ် 10 ဘျဲၣ်ဖဲန့ၣ်ဆၢကတီၢ်န့ၣ် ဖဲလၢတၢ်သးဝံၤလီၤဒိဖးဒိၣ်ဆၢကတီၢ်န့ၣ်ဒီး အဖိအလံၤ အလံၤအလိၤသ့ၣ်တဖၣ်နာ်က့ဒီး မ့ၢ်ဘၣ်တဲန့ၣ် ဘၣ်တၢ်မၤသံဝဲဒၣ်အလံၤအဖိအလံၤသ့ၣ်တဖၣ်န့ၣ်လၢာ်လံနီၤ. အဃိန့ၣ် အိၣ်ဂ့ၤကီကစၢ်တဂၤဒီး တဘၣ်မၤကီကၢ်အံၤတဂ့ၤ. ပှၤ ဖဲန့ၣ်ဘျီန့ၣ် သဝီသးပှၢ်တဲဝဲဒၣ်ဒ်အံၤနီၤ, ဒိၣ်ဖုတိတဲဧၢနီၤ နဲဒၣ်အံၤဒုး နဘၣ်ဟဲမၤစိာ်တဲစိာ်ဒၣ်ဒ်တဂ့ၤ ခဲခဲန့ၣ် ဖဲပသဝီပူၤန့ၣ် နတသ့ၣ်ညါတၢ်အိၣ်သးဘၣ်နီၤ. မနၤကၢၢ်န့ၣ် ပှၤသံတဂၤ စးထီၣ်ညီဖဲဖးတၢ်သးပှၢ်တဂၤဟဲက့ၤနုာ်လီၤဖဲဒူပူၤသဝီပူၤဖဲန့ၣ် ထွံၣ်မီၤတၢ်ဘၣ်ညါန့ၣ် မီၤတၢ်ဘၣ်တုၤလၢအဆၢတတဲဘၣ်န့ၣ် နတသ့ၣ်ညါယၤ တကးဒံးဘၣ်နာ်က့န့ၣ်နီၤ, ဒူဖိသဝီဖိန့ၣ် တချုးလၢတၢ်ကဲထီၣ်သးဒံးဘၣ်န့ၣ် ဟဲတဲပှၤလံနီၤ. ပဒူဖိသဝီဖိန့ၣ် တၢ်သံတၢ်ပှၢ်မ့ၢ်ဂ့ၤ တၢ်ဆိးက့ဆါဘီမ့ၢ်ဂ့ၤ မ့ၢ်ကဲထီၣ်ဖုးသးတမံၤမံၤန့ၣ် တၢ်သးပှၢ်န့ၣ် ပကဘၣ်ဖီၣ်လီၤနီၤ. ဒီးတံၤတိတဲန့ၣ် တဲဒၣ်တဘၣ်နီတထံၣ်လၢၤဘၣ် ဖဲန့ၣ်ဆၢကတီၢ်န့ၣ် သဝီသးပှၢ်မၢက့ၤဒီးအဝဲကဘၣ်က့ၤနီၤ. တံၤတိတဲန့ၣ် ဟဲက့ၤမံလၢအဒၢးအိၣ်န့ၣ် ဃဲဃဲနီၤ မုၢ်နၤခီမုၢ်ဘၣ်ထီၣ်လံ မုၢ်ဘၣ်ထီၣ်လံန့ၣ် တၢ်တဲဖုယီၤလၢာ်န့ၣ်နီၤ ပှၤကဲတံၢ်အီၤလၢတၢ်ဒုးဃာ်လီၢ်န့ၣ် တၢ်ဖိသၣ်န့ၣ်လဲၤအိၣ်ဒီး တၢ်ဖိသၣ်န့ၣ်လဲၤဆ့ၣ်နီၤလၢအခီၣ်ထံးန့ၣ် တၢ်လဲၤဆ့ၣ်နီၤအခီၣ်ထံးဒီး တၢ်ဖီၣ်ဃာ်တံၢ်အခီၣ်ဒံးယါန့ၣ်နီၤ. အိၣ်မုၢ်ဝါထီၣ်လံ မုၢ်ဝါထီၣ်လံဘျီန့ၣ် တၢ်ဖိသၣ်န့ၣ်ထိၣ်လီၤမၢ်ဒီးသးဃဲ တုၤမ့ၢ်လၢတၢ်ဖိသၣ်န့ၣ်ထိၣ်လီၤမၢ်သးဘျီန့ၣ်နီၤ ပှၤ ဒူဖိသဝီဖိသ့ၣ်တဖၣ်န့ၣ် ဒုးဟဲပၢထီၣ်ဒီးဃဲဖးဒိၣ်ဂၤဘ့ၣ်ဂၤဘ့ၣ်နီၤ. ပှၤတဲသဝီသးပှၢ်ဧၢ တၢ်တဘျီညါဒုး ဒ်လဲၣ်ဒ်လဲၣ်ဒုး နဆၢတဲာ်လၢ နကစၢ်တၢ်ဆၢတဲာ်လီၤနီၤ. မ့ၢ်ဘၣ်မၤသံဒုး ပကမၤသံလီၤနၤ. အ့ဒီး ဖဲန့ၣ်န့ၣ်နီၤ ကွၢ်လၢသဝီဃၢၤန့ၣ်နီၤ ပှၤဟဲဒီးတဖှဲးအံၤနၤဧၢ. ဒီးလၢပှၤဟဲတဖှဲးန့ၣ်အကျါန့ၣ်နီၤ တၢ်တဲဝဲဒၣ်ဖဲန့ၣ်န့ၣ် ဘၣ်တဲလၢဒ်သိးဖုထီၣ်သးန့ၣ်အိၣ်တဂၤယ့ၣ်နၤဧၢ. ဒ်သိးဖု ဒ်သိးသးပှၢ်ထီၣ်သးဒ်သိးဖုန့ၣ်အိၣ်ဖဲန့ၣ်တဂၤဘျီဒီး ဟဲနုာ်လၢသဝီပူၤန့ၣ် ဟဲနုာ်လီၤဘျီဒီး မ့ၢ်ဘၣ်တဲဖဲန့ၣ်န့ၣ်နီၤ ပှၤထံၣ်ထီၣ်ဖုတဂၤန့ၣ် တထံၣ်ဃီန့ၣ် ပှၤတဲနၤဧၢ ပှၤတဲအီၤဒိၣ်ဖုဧၢနၤ တၢ်သးပှၢ်ဖဲတဂၤ တၢ်သးပှၢ်တဂၤဒုး မ့ၢ်အကဲမတၤလဲၣ် နတသ့ၣ်ညါယၤ မ့ၢ်နထံၣ်ဘၣ်နီတဘျီယၤနီၤ. ဒီးဖုဟဲအကျါတဂၤနာ်က့န့ၣ်နီၤ အဝဲန့ၣ်မ့ၢ်ဘၣ်တဲန့ၣ် ဘၣ်ဃးဒ်သိးလၢတစဲးတမှဲးဒီး ကသံၣ်ကသီသ့ၣ်န့ၢ်တစဲးတမှဲးက့ တကးဒံးဘၣ် ဘၣ်ဃးလီၤလၢတၢ်ထိၣ်တၢ်ဒွးတၢ်ဝံတၢ်ကလၤဒီး ပှၤန့ၣ်ဒုးမ့ၢ်ဘၣ်တဲန့ၣ်နီၤ တၢ်ဝံတၢ်ကလၤသ့ၣ်ပျံၤအီၤယ့ၣ်လီၤ တၢ်တဲဝဲဒၣ်. ဒီးဖဲန့ၣ်န့ၣ် ဖုတဂၤန့ၣ် ဟဲနုာ်လီၤဖဲသဝီပူၤဘျီဒီး တဲဒၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ပှၤသ့ၣ်ညါအီၤဒီဒူၣ်အံၤနီၤ ဖုတဂၤန့ၣ် ပှၤတဲအၢ ဒွးန့ၢ်ကွၢ်ပှၤ ကွၢ်န့ၢ်ကွၢ်ပှၤဝဲဒၣ်လၢဖုတဂၤအံၤန့ၣ် ဖုသးပှၢ်ဖဲဒၣ်လၢဟဲနုာ်လီၤဖဲဒီးထွံၣ်မီၤဒီဒူၣ်တဂၤအံၤန့ၣ် ကွၢ်န့ၢ်ပှၤပှၤထံ တဲဝဲဒၣ်ပှၤတဂၤအံၤ မ့ၢ်အဝံအနါဘၣ်ဖုးအဟဲနုာ်လီၤဒီး ပပၢ်ဒီးသံဝံၤညီတဂၤ အဃိန့ၣ် ဝဲဒၣ်အံၤဒုးပလိၣ်ဘၣ်ညီနတၢ်မၤစၢၤတစဲးနၤ. ပှၤသဝီသးပှၢ်မ့ၢ်ဂ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဝဲလီၤညါဝဲဒၣ်ဖုသးပှၢ်လၢဟဲနုာ်လီၤလၢသဝီပူၤလၢအဝဲတဂၤန့ၣ်နီၤ. တမ့ၢ်လၢဖုယီၤလၢၢ်ဘၣ်န့ၣ် လၢဖုအဂၤတဂၤန့ၣ် ပှၤဖုတဂၤနာ်က့ ဟဲဒီးကွၢ်ဒီးတၢ်အိၣ်သးဒီးတၢ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒိၣ်တအိၣ်ဘၣ် ဒီးတဲလီၤဝဲဒၣ်ဒ်အံၤလီၤနၤဧၢ, တမ့ၢ်ဝဲဒၣ်လၢပှၤအံၤဒုး ဖုယီၤလၢၢ်ဖုသးပှၢ်တဂၤန့ၣ် တမ့ၢ်ဝဲဒၣ်ပှၤဝံပှၤနါဘၣ်, မ့ၢ်ဝဲဒၣ်ပှၤဂ့ၤပှၤဝါလီၤမ့ၢ် တဲဝဲဒၣ်. ဒီးတၢ်ဘၣ်ဆဲးဘၣ်တီၤလၢ ဖုနပၢ်လၢအဝဲ အသးပှၢ်ဖဲတဂၤဒီးသးသမူတအိၣ်လၢၤဘၣ်ကန့ၣ်လီၤ. ဒီးဖဲဖုဂၤန့ၣ် တဲဒၣ်ယၤန့ၣ်ဝံၤန့ၣ်နီၤ သဝီသးပှၢ်န့ၣ် တူၢ်ဘၣ်ဒ်သိးအသးမုာ်ထီၣ်နၤဧၢ, ဘၣ်ဆၣ်သနာ်က့နီၤ လၢသဝီဖိအဂၤသ့ၣ်တဖၣ်န့ၣ်ဒုးတဲနၤဟ့ တသ့ဘၣ် ပှၤတဲအီၤဖု, နဟးဒွးတၢ်န့ၣ်တသ့ဘၣ်, နၤန့ၣ်နအဲၣ်ဒိးဟးအိၣ်ဃူပှၤကူပှၤကညီလီၤနီၤ. စးထီၣ်ဖဲန့ၣ်ဝံၤဘျီန့ၣ် ထွံၣ်သ့ၣ်တဖၣ်န့ၣ် စးထီၣ်မီၤတၢ်လီၤ, ပှၤဟဲတိၢ်ဝံၤထီၣ်ဝဲဒၣ်ဖုယီၤလၢၢ်လီၤနီၤ. ပှၤဟဲတိၢ်ဝံၤထီၣ်ဖုယီၤလၢၢ်လီၤန့ၣ် တၢ်တဲလၢသဝီသးပှၢ်နာ်က့န့ၣ် ဒ်သိးပှၤဒူဖိသဝီဖိသ့ၣ်တဖၣ်န့ၣ် ကတၢၢ်ထီၣ်အါထီၣ်အါထီၣ်ယၤန့ၣ်ဘျီလၢ ပှၤအဲၣ်ဒိးမၤသံဝဲဒၣ်ဖုယီၤလၢၢ်ဘျီန့ၣ် သဝီသးပှၢ်န့ၣ်ထံတန့ၢ်လၢၤဘၣ်နၤဧၢ တၢ်တဘျီညါန့ၣ်. ဒီးတုၤမ့ၢ်လၢသဝီသးပှၢ်ထံဝဲဒၣ်ပှၤတဒူၣ်န့ၣ် ဒူဖိသဝီဖိတန့ၢ်လၢၤဘၣ်ဆၢကတီၢ်ဘျီန့ၣ်နီၤ, သဝီသးပှၢ်န့ၣ်ဒုးပှၤ ဘၣ်အိၣ်ကစုဒုဖဲဒၣ်ကပၤဒီးကွၢ်စူၣ်ဝဲဒၣ်ဖဲန့ၣ်န့ၣ်, ဘျီန့ၣ်ဒုးမ့မ့ၢ်ဖဲန့ၣ် ပှၤတဝံထီၣ်ဖုယီၤလၢၢ်ဘျီန့ၣ်နီၤ ပှၤထူတံၢ်ယီၢ်တံၢ်ဖဲန့ၣ်န့ၣ် တဲဝဲဒၣ်ထွံၣ်တရၢၢ်န့ၣ်ဒုးမီၤယါဖးညါန့ၣ်နီၤ. ထွံၣ်တရၢၢ်န့ၣ် မီၤတၢ်ဘၣ်ညါန့ၣ် မီၤမးမီၤ မီၤမးမီၤ မီၤမးမီၤလီၤကါညါလၢကအ့ၣ်ဒၣ်န့ၣ်နီၤ. တကၠိၢ်ဖိလီၤ တဲဝဲဒၣ်နီၤ ကိးဝဲလၢထွံၣ်မီၤတၢ်သ့ၣ်တဖၣ်အကျါန့ၣ်နီၤ. လၢထွံၣ်အကျါတဒုန့ၣ် လီၤကါညါလၢတၢ်ဘှါခါန့ၣ်နီၤ. လီၤကါညါလၢတၢ်ဘှါခါန့ၣ် ဖီၣ်န့ၣ်နီၤ အခါန့ၣ်ဖျိးလီၤလၢပှၤဒ်သိးတၢ်ဘှါခါလီၤ အခါဖျိးလံန့ၣ်တခီ အခိၣ်ဖျိးလံန့ၣ်နီၤ အမိၢ်ပှၢ်ဒီး အခိၣ်တကုာ်န့ၣ်ဖျိးလံန့ၣ် အခါဖျိးလၢတၢ်ခါလၢ ဒီးသံတဒု တကၠိဖိဒီးလီၤ ထွံၣ်လၢအမီၤတၢ်ဆူၣ်ဆူၣ်လၢအကညီၤတကျါန့ၣ် တၢ်ဘှါဒီးခါတဒု တၢ်ကွံလီၤဖီ တၢ်ဘှါညီတဲဝဲဒၣ် ကယဲၢ်မ့ၢ်ထွံၣ်လၢအမီၤတၢ်သ့ၣ်တဖၣ်န့ၣ် တၢ်ဘှါခါကိးဒု ကိးဒုအိၣ်တ့ၢ်ဂ့ၤဝဲဒၣ်တဒုန့ၣ်နီၤ ပျံၤတၢ်နီၤ. အိၣ်တ့ၢ်က့ၤတဒုန့ၣ် ပျံၤတၢ်ဘျီန့ၣ်နီၤ က့ၤစံၣ်ထီၣ်လၢဟံၣ်ပူၤန့ၣ်န့ၣ် အမဲာ်န့ၣ်နီၤ က့ၣ်ခွံးစံၣ်ထီၣ်လၢဟံၣ်ပူၤန့ၣ် ဝၢ်လီၤကွၢ်ညါန့ၣ်သိးလၢကလၤဟးနီၤ ထွံၣ်တဒုန့ၣ် ဒီးကယဲၢ်မ့ၢ်ထွံၣ်ဖိလၢအဂၤ ထွံၣ်ဖိလဲၣ် ထွံၣ်မိၢ်ပှၢ် ထွံၣ်ဖးပှၢ်လၢအမီၤတၢ်ဆူၣ်ဆူၣ်ကညီၤကျါန့ၣ် တၢ်ဘှါခါကိးဒုဒဲးနီၤ. ဒီးဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်စံၣ်တၢ်မှံစံၣ်ကၠီကျီပျံၤတၢ်ဖုးတၢ်နီၤ. ဖဲလီၤန့ၣ် ပှၤထုးထီၣ်ဃဲတဘ့ၣ်န့ၣ် ပှၤကျီဝဲဒၣ်ဖုယီၤလၢၢ်န့ၣ်နီၤ. ပှၤကျီဝဲဒၣ်ဖုယီၤလၢၢ်န့ၣ် တဲဝဲဒၣ်တီတီဝဲဒၣ်ဖုယီၤလၢၢ်အကိာ်ဘိန့ၣ်ထီကနၤနီၤ. လၢပှၤကျီဝဲဒၣ်ဖုယီၤလၢၢ်အကိာ်ဘိထီကနၤန့ၣ် ဖုယီၤလၢၢ်အကိာ်ဘိန့ၣ်နီၤ အခိၣ်သၣ်ဃံတဖျၢၣ်န့ၣ် လီၤတဲာ်ညါကျီနီၤ. ဒီးတုၤမ့ၢ်လၢတဲဝဲဖုယီၤလၢၢ်န့ၣ်နီၤ ပှၤကျီတဲခီအကိာ်ဘိဝံၤန့ၣ် ပှၤလၢအဂၤတရၢန့ၣ် လၢတၢ်သးမံဝဲဒၣ်ဖုယီၤလၢၢ်ဘၣ်သ့ၣ်တဖၣ်န့ၣ် လၢဟံၣ်ဖိဃီဖိတဒူၣ်လၢအပၢ်သံတဒူၣ်န့ၣ်နီၤ သးမံဝဲဒၣ်ဖုယီၤလၢၢ်ဘၣ်ဘျီန့ၣ် အဝဲလဲၤကၠီထီၣ်ဝဲဒၣ်ဖုယီၤလၢၢ်ခိၣ်သၣ်ဃံန့ၣ် တဲဝဲဒၣ်အၢ တဲဝဲဒၣ် တဘျီညါန့ၣ် တၢ်ဘျၣ်သံလံ တဲဝဲဒၣ် တၢ်ဝံတၢ်နါတၢ်အၢတၢ်သီသံလံ တဲဝဲဒၣ် အဃိန့ၣ်ဒုးသးသးမုာ်လံနီၤ. တကၠိဖိဖဲန့ၣ်န့ၣ်နီၤ တံၢ်တိၢ်တဲာ်န့ၣ်ဒုး ပှၤကွၢ်ဒုးဟၢ ဖုယီၤလၢၢ်ဒုး တမ့ၢ်ဝဲဒၣ်ပှၤကညီမုၢ်ဆ့ၣ်မုၢ်ဂီၤဒီး မ့ၢ်ဝဲဒၣ်ပၢ်တဂၤလၢအဂ့ၤအဝါလီၤနၤဧၢ. ဖဲန့ၣ်တံၢ်တိၢ်တဲာ်န့ၣ်နာ်က့ဒုး ပှံၢ်တၢ်န့ၣ် လဲၤကၠံဃီၤလၢတဲဝဲဒၣ် ပှၤဒူဖိသဝီဖိလၢအကျီထီၣ်တဲာ်ဝဲဒၣ်ဖုယီၤလၢၢ်ကိာ်ဘိတၢ်န့ၣ်အိၣ်န့ၣ် လဲၤဃီၤဒၣ်ရဲၣ်န့ၣ်နီၤ ဆီၣ်ဝဲဒၣ်ဖီ ဟံးထီၣ်ဝဲဒၣ်ဖုယီၤလၢၢ်အခိၣ်သၣ်ဃံတဖျၢၣ်န့ၣ်နီၤ. လၢဟံးထီၣ်ဝဲဒၣ်ဖုယီၤလၢၢ်ခိၣ်သၣ်ဃံတဖျၢၣ်န့ၣ် တဘျီဃီဖဲန့ၣ်န့ၣ် တၢ်တဲဝဲဒၣ်န့ၣ်နီၤ တၢ်တဲဝဲဒၣ်လၢတံၢ်တိၢ်တဲာ်န့ၣ် ထံၣ်ညီဝဲဒၣ်တၢ်ဖိသၣ်တၢ်န့ၣ် ထံၣ်ဝဲဒၣ်တၢ်ဖိသၣ်တၢ်ဘျီန့ၣ် တုၤမ့ၢ်လၢတံၢ်တိၢ်တဲာ်ထံၣ်တၢ်ဖိသၣ်တၢ်န့ၣ်နီၤ တၢ်ဖိသၣ်န့ၣ် ဟံးဝဲဒၣ်တံၢ်တိၢ်တဲာ် ဟံးထီၣ်ဝဲဒၣ်ဖုယီၤလၢၢ်ခိၣ်သၣ်ဃံတဖျၢၣ်န့ၣ်မး တၢ်ဖိသၣ်န့ၣ် ဟံးထီၣ်ဝဲဒၣ်ဖုယီၤလၢၢ်ခိၣ်သၣ်ဃံဒီး ဟဲက့ၤထီထီၣ်န့ၢ်ဝဲကၠီနီၤ. ဟဲက့ၤထီထီၣ်န့ၢ်ဖုယီၤလၢၢ်ကၠီဖဲန့ၣ်န့ၣ်နီၤ ပှၤအါဒံအါန့ၣ် ကမၢကမၣ်တဲဝဲဒၣ်လၢဖုယီၤလၢၢ်န့ၣ်န့ၣ် ဘံၣ်ဆံးလီၤမဲာ်ကြ့ၤကြ့ၤလံနၤဧၢတဘျီန့ၣ် ဘံၣ်ဆံးဒီးမဲာ်ကြ့ၤကြ့ၤ ကသါဒ်သိးပှၤမုၢ်ဆ့ၣ်မုၢ်ဂီၤကသါန့ၣ် ဖဲပှၤကျီဃဲအလီၢ်န့ၣ်နီၤ အလီၢ်အကျဲသ့ၣ်တဖၣ်န့ၣ် တအိၣ်လၢၤဘၣ်ဒီးလီၤမၢ်န့ၣ်လီၤနီၤ. ဖဲန့ၣ်နီၤ တံၢ်တိၢ်တဲာ်န့ၣ် ထံၣ်တၢ်ဖိသၣ်တၢ်န့ၣ် တၢ်ဖိသၣ်န့ၣ် ကွၢ်ထီၣ်အမဲာ်န့ၣ် တၢ်နံၤန့ၢ်အီၤမိၢ်လံၤမိၢ်လံၤ. ဖဲလီၤန့ၣ် တံၢ်တိၢ်တဲာ်ဒီးကွၢ်အီၤ ထွံၣ်မီၤတၢ်, ထွံၣ်မီၤတၢ်အံၤန့ၣ် တမ့ၢ်လၢဖုယီၤလၢၢ်တၢ် မ့ၢ်နာ်က့တၢ်ဖိသၣ်တၢ်ဟဲဧါနၤ. ဖဲန့ၣ်ဒီးဖုယီၤလၢၢ်န့ၣ် ဘံၣ်ဖျံးဘံၣ်ဖျါဂၤမဲာ်ကြဲးကြဲးကြဲးဒီး ဖဲန့ၣ်န့ၣ် တံၢ်တိၢ်တဲာ်လဲၤတဲတၢ်ဒီးဖုယီၤလၢၢ်န့ၣ် ဒီးဖုယီၤလၢၢ်န့ၣ် တဲတၢ်ဒီးအီၤလီၤနီၤ. မ့မ့ၢ်လၢဒူဖိသဝီဖိလၢအဂုၤအဂၤတရၢန့ၣ် ဒုးကၢထီၣ်အခံန့ၣ် က့ၤစံၣ်လၢအဟံၣ်လၢအဃီလၢကၠီ ပှၤတသီၣ်ပှၤတသဲ ပှၤတဘူၣ်တၢ်နီတဂၤလၢၤဘၣ် ပှၤဘှ့ၣ်လၢကၠီ ပှၤပ့ၤဝဲတြဲၤ ပှၤပ့ၤဝဲဖီ သဝီသးပှၢ်မတၤဒုဧါ ကယဲၢ်မ့ၢ်မတၤဒံၣ်မတၤဖိလဲၣ်န့ၣ် က့ၤထီၣ်ဝဲလၢဟံၣ်လၢဃီ ပှၤက့ၤအိၣ်ဝဲလၢဟံၣ်ပူၤဃီပူၤ ပှၤပျံၤတၢ်လၢကၠီနီတဘျီန့ၣ် ပှၤတဲဝဲဒၣ်ဒ်လဲၣ်န့ၣ်နီၤ တၢ်သးပှၢ်တၢ်ဒုး လီၤပျံၤလီၤဖုးလံ ထီပှၤထီန့ၢ်အခိၣ်သၣ်ဃံဒီး တၢ်က့ၤကဲဘိးညါဆီတခါန့ၣ်ဒုး တၢ်ရၤဒုးလီၤတိၢ်လီၤဆီနၤဧၢ. ဖဲန့ၣ်ဝံၤန့ၣ်နီၤ တံၤတိၢ်တဲာ်န့ၣ် ကိးဝဲဒၣ်ဖုယီၤလၢၢ်ဒီး ဃဲးလီၤန့ၢ်ဝဲဒၣ်အစုအခီၣ်ဒီး ဟဲက့ၤမူထီၣ်ဝဲဒၣ်လၢတံၤတိၢ်တဲာ်အဟံၣ်ပူၤန့ၣ် ဒီးတၢ်ဖိသၣ်န့ၣ် ဟဲက့ၤပိာ်ဝဲဒၣ်ခံတုၤလၢဟံၣ်ပူၤဖဲန့ၣ်လီၤနီၤ. ဖဲန့ၣ်ဝံၤန့ၣ် ဖုယီၤလၢၢ်န့ၣ် တဲဒၣ်ဒီးတံၤတိၢ်တဲာ်န့ၣ်နီၤ. တဲဒၣ်ဒီးတံၤတိၢ်တဲာ်န့ၣ် တဲဒၣ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒ်သိးလၢ ပှၤမဲာ်မူသးဝး ပှၤမုၢ်ဆ့ၣ်မုၢ်ဂီၤလီၤနီၤ. တဲဒၣ်ဒီးတံၤတိၢ်တဲာ်ယၤလဲၣ်န့ၣ် တဲဝဲဒၣ် တၢ်ဖိဒိၣ်ဧၢ, တၢ်ဘျုးတၢ်ဖှိၣ်တဆံးကီးဘၣ်နီၤ, ခီဖျိလၢ နမၤစၢၤဘၣ်ပှၤယ့ၣ်နီၤ, နမၤစၢၤဘၣ်ပှၤယ့ၣ်တကးဒံးဘၣ်န့ၣ် တၢ်ဖိသၣ်လၢအဟးပိာ်ယခံတဂၤန့ၣ် တၢ်လံၤဖိတဂၤန့ၣ်နီၤ, အဝဲန့ၣ်တမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးနၤပှၤဘၣ်နီၤ, မ့ၢ်ဝဲဒၣ်ပှၤသူပှၤပိၤတဂၤလီၤ. တကးဒံးဘၣ်န့ၣ်နီၤ အဝဲဒၣ်န့ၣ်န့ၣ် ဒ်သိးန့ၣ်နီၤ နမ့ၢ်ပာ်သူၣ်ပာ်သးန့ၣ် မ့ၢ်အီၣ်မ့ၤလၢမုၢ်ဟါခီန့ၣ် နမ့ၢ်ကွၢ်ကၠူၣ်န့ၣ်နီၤ, တအီၣ်မ့ၤဒ်သိးမုၢ်ဆ့ၣ်မုၢ်ဂီၤဒ်သိးနအီၣ်မ့ၤပအီၣ်မ့ၤယၤဘၣ်နီၤ. အဝဲအီၣ်မ့ၤန့ၣ်နီၤ အီၣ်မ့ၤလၢခိၣ်ခံလဲၤလဲၤလီၤ. နီၣ်တၢၤဒီးဘျၢၣ်လၢခိၣ်ခံ, မ့ၤခွးန့ၣ်အီၣ်မ့ၤ, မ့ၤဟးခွးန့ၣ်အီၣ်လၢခိၣ်ခံလီၤနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်တဟါန့ၣ်န့ၣ် ဒူဖိသဝီဖိဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤကစံၣ်လီၤအ့ၣ်ဆါဆံၣ်ဆါ, ပှၤစံၣ်လီၤမးတဘူၣ်လၢၤဘၣ်, ပှၤဘၣ်အီၣ်ဟိထီၣ်ဖုဒါန့ၣ် ပှၤပျၢ်လီၤက့ၤလၢပှၤဒၢးလိာ်ယါန့ၣ်လီၤနီၤ. ဖဲန့ၣ်န့ၣ် ဖုယီၤလၢၢ်န့ၣ် အဝဲန့ၣ် တၢ်တဟါန့ၣ် တဲဘၣ်ဝဲဒၣ်တံတိတဲန့ၣ် တဲဝဲဒၣ်သးအဲၣ်ဒိးလဲၤဟးလၢသဝီသးပှၢ်ဟံၣ်တဘျီ တဲဝဲဒၣ်. ဖဲန့ၣ်ဘျီဒီးတံတိတဲန့ၣ် လဲၤဝဲဒၣ်ဒီးဖုယီၤလၢၢ်န့ၣ် လဲၤဝဲဒၣ်လၢသဝီသးပှၢ်ဟံၣ်ဘျီဒီး သဝီသးပှၢ်န့ၣ်ပျံၤတၢ်ယံၤနၤဧၢ. သဝီသးပှၢ်တဲဒၣ်ဟ့ၣ် တဲဝဲဒၣ်, အ့ၣ်ဟဲထီၣ်ရ့ တဲဝဲဒၣ်ဒိၣ်ဖုတိတဲဧၢ, နဟဲထီၣ်ဒုးခဲကၢဟံၣ်ဖိဃီဖိ ခဲကၢကဟဲမၤသံဘၣ်ယၤ တၢ်သးပှၢ်န့ၣ် နကဟဲမၤသံဘၣ်ဖုယၤ တဲဝဲ. ဒီးဖဲန့ၣ်ဆၢကတီၢ်နာ်က့န့ၣ် တဲဝဲတၢ်သးပှၢ်လၢ အဟဲဝဲဒၣ် ဖဲအဝဲတနံၤတဂၤန့ၣ် နာ်က့န့ၣ်နီၤ တဖှဲးန့ၣ်န့ၣ် ဖုသးပှၢ်နာ်က့အအီလၢာ်နီၤ, တုၤမ့ၢ်လၢထံၣ်ဝဲဒၣ်လၢဖုယီၤလၢၢ်န့ၣ် အကိာ်ဘိက့ၤဆဲးထီၣ်က့ၤသးညါန့ၣ် ဝံၤလီၢ်ခံန့ၣ် အဝဲန့ၣ်အအအီနီၤ, ဆိကမိၣ်ဝဲဒၣ်တဘၣ်လၢၤယံၤဘၣ်နၤဧၢပှၤန့ၣ်, ဘၣ်ဆၣ်သနာ်က့နီၤ အဆိကမိၣ်ဒၣ်တကဘၣ်ဘၣ်နာ်က့န့ၣ် လၢ ကထံၣ်ဝဲဒၣ်ဒ်သိးလၢဖုယီၤလၢၢ်မ့ၢ်ပှၤအၢပှၤသီပှၤဝံပှၤနါန့ၣ်နီၤ အထိၣ်ကွၢ်ဝဲဒွးကွၢ်ဝဲ စါကွၢ်ဝဲဒၣ်လၢတၢ်အူတၢ်ပီနာ်က့န့ၣ် စါကွၢ်န့ၣ်နီၤ ဖုယီၤလၢၢ်န့ၣ် တမ့ၢ်ဒၣ်ပှၤအၢပှၤသီဘၣ် တမ့ၢ်ဒၣ်ပှၤဝံပှၤနါစ့ၢ်ကီးဘၣ်နီၤ. ဒီးဖဲန့ၣ်ဘျီန့ၣ် ဖုယီၤလၢၢ်လဲၤလၢသဝီသးပှၢ်ဟံၣ် သဝီသးပှၢ်န့ၣ် တဲအီၤလၢ အၢ ဒိၣ်ဖုတိတဲဧၢ ပှၤတဂၤဒုး မ့မ့ၢ်ဒၣ်ပှၤနီၣ်ကံနီၣ်ကီၢ်ဒုး တကြၢးလၢအကဘၣ်ဟဲက့ၤမူထီၣ်ကါအံၤလၢၤဘၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတံတိတဲန့ၣ် တဲဘၣ်ဝဲဒၣ်သဝီသးပှၢ်န့ၣ် တဲဝဲသဝီသးပှၢ်ဧၢနီၤ, ဖုဝဲန့ၣ်မ့ၢ်ဝဲဒၣ်ဖုတဂၤလၢမၤယိအီၣ်တီနီၤ, မၤကစၢ်အီၣ်ကစုဒီး အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်ဂ့ၤတၢ်ဝါနီၤ. တကးဒံးဘၣ်န့ၣ် အဝဲန့ၣ်တမ့ၢ်ဒ်သိးနၤပှၤပှၤကလီကလးဘၣ်နီၤ. အဝဲန့ၣ်မ့ၢ်ဝဲဒၣ်ပှၤတဂၤလၢ အိၣ်ဒီးအတံၤသကိးလၢအဂ့ၤနီၤ. အိၣ်ဒီးအတံၤသကိးလၢအဂ့ၤအဃိန့ၣ်န့ၣ် ယကတဲနၤ ဒိၣ်ဖုသဝီသးပှၢ်ဧၢ, ဖုဝဲဒုး မ့ၢ်ဝဲဒၣ်ဖါတံၢ်ဖု, ဖုဖးဒိၣ်တဂၤလၢအိၣ်ဒီးတၢ်ဂ့ၤတၢ်ဝါလၢအိၣ်ဒီးသကိးလၢအဂ့ၤအဝါလၢ နတထံၣ်ဒီးနတသ့ၣ်ညါဘၣ်န့ၣ်လီၤနီၤ. ဖဲန့ၣ်တကၠိဖိန့ၣ် တၢ်တဲဝဲဒၣ်လၢသဝီဖိလၢအကျီဝဲဒၣ်ဖုယီၤလၢၢ်ခိၣ်သၣ်ဃံလီၤတဲာ်တဂၤန့ၣ်, တၢ်တဖှဲးန့ၣ်ဒုး ထုးထီၣ်ကျိထုးထီၣ်ဝၣ်နီၤ. ထုးထီၣ်ကျိထုးထီၣ်ဝၣ်ဘျီန့ၣ် ဟဲလူၤခးဝဲဒၣ်ဖုယီၤလၢၢ်ဒီးတံတိတဲန့ၣ်နီၤ. ဟဲခးဝဲဒၣ်ဘျီန့ၣ် ဖဲန့ၣ်န့ၣ် တဲဝဲဒၣ် လၢပှၤခးလၢပှၤဟဲလူၤခးဝဲဒၣ်ဖုယီၤလၢၢ်ဒီးတံတိတဲသ့ၣ်တဖၣ်န့ၣ်န့ၣ်, အဝဲသ့ၣ်တဖၣ်န့ၣ်န့ၣ် တဲဝဲကိးဝဲဒၣ်ဖုယီၤလၢၢ်လၢပှၤဝံပှၤနါယါန့ၣ်နီၤ. ဒီးတၢ်တဲဝဲဒၣ်တကၠိဖိဖဲန့ၣ်န့ၣ် ဖုယီၤလၢၢ်ကွၢ်လီၤန့ၣ် တၢ်ဖိသၣ်န့ၣ် ဃၣ်လီၤက့ၤအခိၣ်လၢပှၤဟဲခးအီၤဒီးကျိသ့ၣ်တဖၣ်န့ၣ်အအိၣ်န့ၣ်နီၤ. ဒီးတံတိတဲန့ၣ်ထံၣ်လံနီၤ. တံတိတဲထံၣ်လံဖဲန့ၣ်ဆၢကတီၢ်န့ၣ် လၢပှၤဟဲခးဝဲဒၣ်ဖုယီၤလၢၢ်ဆၢကတီၢ်န့ၣ်နီၤ, ဖဲန့ၣ်ယါ တၢ်ဖိသၣ်တဂၤန့ၣ် တၢ်ဖိသၣ်လၢဟးပီဝဲဒၣ်ဖုယီၤလၢၢ်ခံ, ပီဝဲဒၣ်အခံတဂၤန့ၣ် အဝဲန့ၣ်လဲၤဘီးဝဲဒၣ်ပှၤကျိအပျီန့ၣ် တဲဝဲဒၣ်, ဘီးပှၤကျိပျီန့ၣ် ဘီးက့ၣ်ပှၤကျိပျီဆူပှၤကစၢ်အိၣ်တကပၤန့ၣ်, လဲၤဘီးညါပှၤကျိပျီန့ၣ် ထးပြး, ထးပြးနီၤ. ဒီးတုၤမ့ၢ်လၢပှၤတဒူၣ်န့ၣ်နီၤ ထံၣ်ဝဲဒၣ်လၢကျိပျီန့ၣ် က့ၤက့ၣ်လိၤလၢအကစၢ်အိၣ်တဘျီန့ၣ်ယါ, ပှၤဒူၣ်န့ၣ်ဖုးဘၣ်သးလၢကၠီနီၤ, ကျိပျီန့ၣ် ပှၤလၢအဟဲခးတၢ်နွံဂၤဃိးဂၤဖဲန့ၣ် အကျိပျီန့ၣ် က့ၤက့ၣ်လိၤလၢအကစၢ်အိၣ်ကိးဒံနီၢ်ဂၤဒဲး, ပှၤဝံၣ်က့ၣ်န့ၢ်အီၤက့ၤအီၤကိးဂၤဒဲးနီၤ. အိၣ် တဘျီညါန့ၣ် ပှၤတဒူၣ်န့ၣ်ဒုးပျံၤတၢ်ဖုးတၢ်လၢကၠီနၤဧၢ, တကးဒံးဘၣ်ယၤ ဖဲန့ၣ်န့ၣ် တဲဝဲဒၣ်ပှၤထွံၣ်ပှၤထိးလၢအအိၣ်တ့ၢ်တဒုခံဒုန့ၣ် ပျံၤတၢ်ဖုးတၢ်နီၤ. ကယဲၢ်မ့ၢ်တဲဝဲဒၣ်ပှၤဒၢးအိၣ်ဖဲန့ၣ်တဘျီန့ၣ်ယါ, အနီၢ်ကွၢ်ကွၢ်မး, ပှၤတဘံၣ်ဧါ ပှၤလီခီဧါ ပှၤမ့ၤကပၢၤဧါ မတၤဒုဧါန့ၣ်နီၤ, ဘၣ်တၢ်စၢးထီၣ်န့ၣ်လၢ လၢပှၤဒၢးခိၣ်လၢဒၢးလၣ်ခိၣ်လၢ ဒ်သိးလၢ ပှၤအိၣ်လၢကစၢၢ်ခံကလိကျါန့ၣ် ပှၤသးပှၢ်လၢပျၢၤန့ၣ် ဒၢးဒၢးခိၣ်လၢကဟံးလၢ် မ့ၢ်ဂ့ၢ်သူလၢ် ဂ့ၢ်ဃိလၢ် မ့ၢ်မလၤတၤလၢ်လဲၣ်နီၤ အၢန့ၣ်မး. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် တဲဝဲဒၣ်ကယဲၢ်မ့ၢ်ပှၤကပၢၤဧါ ပှၤမ့ၤဧါ ပှၤထံဧါ ပှၤဖိသၣ် ကယဲၢ်မ့ၢ်ပှၤဒံၣ်ပှၤဖိလၢအဆံးဆံးသ့ၣ်တဖၣ်န့ၣ် ဘၣ်တၢ်စၢးထီၣ် ဘၣ်တၢ်ပာ်ထီၣ်န့ၢ်ဝဲဒၣ်လၢ လၢဟံၣ်ခိၣ်န့ၣ် တဲဝဲဒၣ်လၢဟံၣ်ခိၣ်လၢ ဟံၣ်ခိၣ်ဒၢးခိၣ်န့ၣ် ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဒုးပှၤဒီဂီၢ်န့ၣ် ပျံၤတၢ်ဖုးတၢ် တကးဒံးဘၣ်န့ၣ်နီၤ, ကွၢ်လိာ်သးမ့ၢ်တဂၤတဂၤတဂၤ သဝီတဖျၢၣ်န့ၣ်န့ၣ် သဝီဖးဒိၣ်တဖျၢၣ်ဒၣ်လဲာ်တုၤဒၣ်လဲာ်လၢပှၤပျံၤတၢ်လၢကၠီနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ တၢ်တဲဝဲဒၣ်လၢပှၤဖိသၣ်နာ်က့နီၤ အိၣ်လၢဟံၣ်ခိၣ်န့ၣ် ဒ်သိးပှၤလဲၤပာ်ထီၣ်ဝဲဒၣ်လၢဟံၣ်ခိၣ်န့ၣ်မး ပှၤဟဲလဲၤပာ်ထီၣ်ပှၤဖိသၣ်လၢဟံၣ်ခိၣ်န့ၣ် ပှၤဘၣ်ကွၢ်ထီၣ်ညါအိၣ်ညါကျၢၤမုၢ်ဆူၣ်နီၤ, ဟိးပဲာ်လဲၤကဲလဲၤကဲလဲၤနာ်က့န့ၣ် အိၣ်ကျၢၤလီၤ. တကးဒံးဘၣ်တကၠိၢ်ဖိဖဲန့ၣ်ဘျီန့ၣ် တၢ်မုၣ်ပှၢ်တနီၤန့ၣ် ဒုးထံၣ်ထီၣ်အဖိဂ့ၤကၢဘျီန့ၣ် အ့ အတဲအဖိကလီၤတဲာ်မး, ယဖိကလီၤတဲာ်မး, ဖဲန့ၣ်ဆၢကတီၢ်န့ၣ် အဖိတဂၤန့ၣ်လီၤတဲာ်ညါ, လီၤညါလၢလၢ်ခိၣ်န့ၣ် ကရီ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  ပှၤဘၣ်လူၤဖီၣ်ညီကၠီနီၤ. တကးဒံးဘၣ်န့ၣ် ဖဲန့ၣ်န့ၣ် တၢ်တဲဝဲဒၣ်ပှၤတဲဒၢးကပၢၤသ့ၣ်တဖၣ်မး တဘံၣ်လီခီနီၣ်တၢၤသ့ၣ်တဖၣ်မး အိၣ်လၢဒၢးခိၣ်သ့ၣ်တဖၣ်ဒီးဂီၢ် ဝ့ၢ်ပှၤကွၢ်ထီၣ်ဟ့ တဘံၣ်လီခီမ့ၢ် မ့ၢ်ဆၢၣ်တိၢ်ဧါ ဆၢၣ်တိၢ်ဘိဧါ မ့ၢ်တဘံၣ်လီခီကပၢၤဧါ မ့ၢ်ထံတၢၢ်ဧါနီၤ. ဖဲန့ၣ်န့ၣ် ပှၤတဲဒၢးအ့ၣ်ဒီးကလီၤတဲာ်မး ဖဲန့ၣ်ဆၢကတီၢ်လၢပှၤတဲဒီးအ့ၣ်ကလီၤတဲာ်န့ၣ်နီၤ လီၤတဲာ်ညါဖြူဖြူဖြါဖြါလၢဒၢးမုၢ်ဒၢးခီၣ်ထံးန့ၣ် ပြူပြူဖြါဖြါနီၤ. ဖဲန့ၣ်စးထီၣ်ဖဲန့ၣ်ဝံၤလီၢ်ခံန့ၣ် သဝီတဖျၢၣ်န့ၣ်နီၤ အ့ အ့ ပှၤပိာ်သကိးတဲသကိးညီတၢ်ပှီၢ်ပှီၢ် ပှၤတဲအ့ၣ် မ့ၢ်ဘၣ်ဃးလၢဖုယီၤလၢၢ်န့ၣ်ဒုးန့ၣ်နီၤ မၤတဂ့ၤ ပှၤတဲ, မၤဘူးနီၢ်စဲးရ့ၣ် ပှၤတဂၤဒုး တမ့ၢ်ဝဲဒၣ်လၢအကစၢ်ဘၣ်တၢ်အံၤဝဲန့ၣ်, ကမ့ၢ်ဝဲဒၣ်လၢထံကစူၤထံကစၢ် ကီၢ်ကစူၤကီၢ်ကစၢ်, တၢ်ဂ့ၤတၢ်ဝါကဘၣ်အိၣ်ဒီးအီၤ, တကးဒံးဘၣ်န့ၣ် တၢ်လၢအဂ့ၤအဝါန့ၣ် ကဘၣ်ပိာ်အခံကဘၣ်အိၣ် အလါ ဖဲန့ၣ်ဘျီန့ၣ် ပှၤပိာ်သကိးတဲသကိးဝဲဒၣ်ပှီၤပှီၤနီၤ. ဒီးဖဲန့ၣ် ဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ်နီၤ, တနီၤအကျါန့ၣ်န့ၣ် ပျံၤတၢ်ဖုတၢ်ဒၣ်လဲာ်န့ၣ် တအဲၣ်ဒိးအိၣ်ဖဲသဝီတဖျၢၣ်န့ၣ်အပူၤလၢၤဘၣ်. တကးဒံးဘၣ်န့ၣ်နီၤ, တနီၤနီၤအကျါန့ၣ် အဲၣ်ဒိးဃ့ဝံသးစူၤ အဲၣ်ဒိးဃ့ဝံသးစူၤက့ၤဝဲဒၣ်ဘၣ်ဃးလၢဖုယီၤလၢၢ် ဘၣ်ဃးလၢ ဒူသဝီဖဲန့ၣ် မၤအၢမၤသီဘၣ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤနီၤ. ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖုယီၤလၢၢ်န့ၣ်နီၤ, အဝဲန့ၣ်တဲဘၣ်ဝဲဒၣ်တံၤတိတဲဒ်အံၤ, တဲဝဲဒၣ် တဲတၢ်ဖိဒိၣ်ဧၢနီၤ, ဖါတံၢ်ဒုးကက့ၤအိၣ်လၢဖါတံၢ်ပှၢ်ပူၤလီၤနီၤ. ဖါတံၢ်အိၣ်လၢပှၤကူပှၤကညီအသိးကျါဒုး ဖါတံၢ်အိၣ်တမုာ်ဘၣ်. ဘၣ်မနုၤဃိလဲၣ်, အိၣ်နာ်က့သ့ၣ် ဖါတံၢ်န့ၣ်နီၤ, ဒ်ဖိတအိၣ်လၢၤဘၣ်, ဖိလံၤစ့ၢ်ကီးတအိၣ်လၢၤဘၣ်အဃိန့ၣ်ဒုး ကအိၣ်ဒၣ်လၢပှၢ်ပူၤလီၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ် တံၤတိတဲန့ၣ် ကွၢ်လီၤဝဲဒၣ်တၢ်ဖိသၣ်န့ၣ် တၢ်ဖိသၣ်နံၤထီၣ်မိၢ်လံၤမိၢ်လံၤနီၤ. ဒီးဖဲန့ၣ်တၢ်ဖိသၣ်န့ၣ် လီၣ်ဖျါထီၣ်သးဝဲဒၣ်လၢပှၤဒီဒူၣ်မဲာ်ညါတထံၣ် တဲဝဲဒၣ်. စးထီၣ်လီၣ်ဖျါထီၣ်သးလၢပှၤဒီဒူၣ်မဲာ်ညါတထံၣ် ဟးပိာ်ဝဲဒၣ်ဖုယီၤလၢၢ်ခံဖဲန့ၣ်နီၤ. ဖဲန့ၣ်ဘျီန့ၣ် သဝီဒီသဝီ ဖဲန့ၣ်သဝီသးပှၢ်န့ၣ် ပိာ်သကိးတဲသကိးဒ်လဲၣ်န့ၣ် ဘၣ်ဃးလၢ ပဝဲဒူဖိသဝီဖိဒီး ပကဘၣ်မၤမုာ်မၤခုၣ်က့ၤပှၢ်လီၤ. ခဲကၢန့ၣ်နီၤ, တၢ်ကဟဲဂဲၤပှၤ, တၢ်ကဟဲအီၣ်တူၢ်အီၣ်ကလီပှၤ, တၢ်ကဟဲမၤအၢမၤသီပှၤ တကးဒံးဘၣ်န့ၣ်နီၤ, ပမ့ၢ်ဖဲးဃုာ်ဖဲးသံမ့ၢ်ဂ့ၤ, ပမ့ၢ်အိၣ်ဟးဃုအီၣ်ဃးအီၣ်မ့ၢ်ဂ့ၤန့ၣ်နီၤ, ပလိၣ်ဘၣ်ကီးလၢတၢ်ထံတၢ်တီကစူၤကစၢ်ကကွၢ်ထွဲကီးပှၤမ့ၢ်ဂ့ၤ, တၢ်ဂ့ၤတၢ်ဝါကစူၤကစၢ်ကကွၢ်ထွဲကီးပှၤမ့ၢ်ဂ့ၤနီၤ. ဒီးဖဲန့ၣ်ပှၤအါဒံအါဂၤန့ၣ် ပိာ်သကိးတဲသကိးတၢ်ဘျီန့ၣ်န့ၣ် မ့မ့ၢ်လၢဖုယီၤလၢၢ်န့ၣ် တဲဘၣ်တံၤတိတဲန့ၣ် သးကက့ၤလီၤ. သးဝဲဒၣ်ဒီးသးကဘၣ်က့ၤအိၣ်လၢသးလီၢ်သးကျဲလၢပှၢ်ပူၤလီၤနီၤ. ဖုယီၤလၢၢ်န့ၣ် ကၢထီၣ်ခံဒီးဟဲက့ၤဝဲဒၣ်ဒီးတၢ်ဖိသၣ်ဖိတဂၤန့ၣ်ယါ. အဝဲသ့ၣ်ဟဲက့ၤဘျီန့ၣ် တဲဝဲဒၣ် ကယဲၢ်မ့ၢ်ပှၤဒူပူၤသဝီပူၤဖဲန့ၣ် ပှၤကျီၢ်ပှၤပနၢ်, မ့ၢ်ပှၤပနၢ် ပှၤကသ့ၣ်ဧါ ပှၤကဆီဧါ ပှၤထိးပှၤဆီအကျါန့ၣ် ပိာ်ထီၣ်ညီဝဲဒၣ်ဖုယီၤလၢၢ်ခံန့ၣ် ပှီၤပှီၤန့ၣ် ပိာ်ထီၣ်ညီဝဲဒၣ်ဖုယီၤလၢၢ်ခံပှီၤပှီၤဖဲန့ၣ်ဘျီဒီး အ့ၣ်ဒီးဖုယီၤလၢၢ်ကွၢ်ဒီး ကျီၢ်ဒီးပနၢ်ကျါဒီး ဟဲပိာ်အံၤခံဒီဂီၢ်ဟဲမၤဂ့ၤမနုၤလဲၣ်. ဖဲန့ၣ်န့ၣ် ဖုယီၤလၢၢ်န့ၣ် တဲဘၣ်ဝဲဒၣ် တၢ်လံၤဖိတဂၤလၢတၢ်ဟးဒီးအဂၤန့ၣ် တၢ်တဲတၢ်လံၤဖိ မ့ၢ်ဘၣ်ဃးလၢဖုဒုး တလီၤကီဝဲဒၣ်ပှၤကျီၢ်ပှၤပနၢ်ပှၤကသ့ၣ်ပှၤကဆီပှၤ မဲာ်မုၢ်မဲာ်တဲာ်လဲၤပှၤထိၣ်ပှၤဆီသ့ၣ်တဖၣ်ဘၣ်. မ့မ့ၢ်ယထိၣ်ယဆီဒုးအိၣ်လံနီၤ, ယဆီသ့ၣ်ယဘုၣ်ဃာ်အိၣ်လံလၢယဒၢးယလီၢ်န့ၣ်, ယဆီဒီးအိၣ်က့ၤ, ယထီဒီးယမဲာ်ဒီးဘုၣ်ဒီးအိၣ်က့ၤနီၤ, အဃိန့ၣ်ဒီးတဘၣ်ကိၢ်တဂ့ၤ, တဲတၢ်လံၤဖိ, ဖုတလီၤကီဘၣ်သးပှၤတၢ်ဖိတၢ်လံၤပှၤကျီၢ်ပှၤပနၢ်တရၢၢ်န့ၣ်ဘၣ်တဲဝဲ. ဘၣ်ဆၣ်သနာ်က့နီၤ, တၢ်ဖိသၣ်တဂၤန့ၣ်န့ၣ် တတဲတၢ်နီတမံၤဘၣ်. ကျီၢ်ပနၢ်တရၢၢ်န့ၣ် ပိာ်ထီၣ်ဝဲဒၣ်ဖုယီၤလၢၢ်ခံလီၤနၤဧၢ. ပိာ်ထီၣ်ဝဲဒၣ်ဖုယီၤလၢၢ်ခံဒီဂီၢ်န့ၣ် အဝဲန့ၣ် ဟဲက့ၤလၢပှၢ်ဖးယိာ်ပူၤန့ၣ်, ဟဲက့ၤထီၣ်ကစၢၢ်လီၤကလိပီၤလီၤ တၢ်လူၢ်တၢ်တြီၤ တၢ်လူၢ်တၢ်တြီၤ တၢ်ကပီၤတၢ်ကပၤဖျီဝဲဒၣ်န့ၣ်, ဟဲက့ၤ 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 ဟဲက့ၤတုၤလၢ အကစၢ်ဒၢးအကစၢ်လီၢ်ဘျီဒုန့ၣ် ပှၢ် ကွၢ်လီၤအလီၢ်ခံန့ၣ် ကျီၢ်ပနၢ်တရၢၢ်ဒီးပိာ်ခံဒီဂီၢ်န့ၣ်, ဒီးပှၤထိးပှၤဆီတရၢၢ်န့ၣ်, ဖဲဘျီန့ၣ် ဖုယီၤလၢၢ်တဲဝဲဒၣ်, မ့ၢ်ကၢ်န့ၣ်ခီန့ၣ် ကျီၢ်ပနၢ်ဧၢ, က့ၤက့ၤအီၤတဲဝဲဒၣ်, ယတလီၤကီသုဘၣ်. ဘၣ်ဆၣ်သနာ်က့ဒုး မ့မ့ၢ်လၢဆီသ့ၣ်တဖၣ်ဒုး မ့ၢ်အိၣ်ဒီးယၤတနီၤ ဒီးထိးဖိ ထိးမိၢ်ပှၢ်တဒုခံဒု ထိးဖါတဒုခံဒု, ဒီးဒ်ဖိအိၣ်ကီးလွံၢ်ဒုယဲၢ်ဒုယါန့ၣ်ဘၣ်လီၤ. လၢအဂၤတရၢၢ်န့ၣ်က့ၤကွံာ် ယတလီၤကီလၢၤဘၣ်နၤ. ဒီးတၢ်တဲဝဲဒၣ်ဖဲန့ၣ်ယါ, သဝီကယဲၢ်မ့ၢ်ဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်သးလၢကျီၢ်ပနၢ်ပှၤကျီၢ်ပှၤပနၢ် ပှၤထိးပှၤဆီပှၤထွံၣ်ပှၤထိး ပှၤထိးပှၤဆီဘၣ် မ့ၢ်ပှၤမဲာ်တဲးလဲးဧါ ပှၤကျီၢ်ပှၤပနၢ်လီၤမၢ်ကၠီမးလၢပှၤဒူဖိသဝီဖိတထံၣ်ဃီန့ၣ် ပှၤဖုးဘၣ်သးလၢကၠီနီၤဖဲန့ၣ် တၢ်တဲဝဲဒၣ်လၢတၢ်ဖိသၣ်န့ၣ် တကၠိဖိန့ၣ် နီၣ်က့ၤဝဲဒၣ် ပှၤကျီၢ်ပှၤပနၢ်ရၢၢ်န့ၣ် ပာ်တ့ၢ်န့ၢ်ဝဲဒၣ်ဖုယီၤလၢၢ်တနီၤယဲနၤဧၢ, ပနၢ်ခံဒုသၢဒု ကျီၢ်ခံဒုသၢဒု ပနၢ်ခံဒုသၢဒုယါန့ၣ်နီၤ, ဒီးဖဲန့ၣ်ထိးဆီန့ၣ် ပာ်တ့ၢ်န့ၢ်ဖုယီၤလၢၢ်တနီၤ အဂၤရၢၢ်န့ၣ် နီၣ်က့ၤဝဲဒၣ်န့ၣ်နီၤ, ဆၣ်ဖိကီၢ်ဖိတရၢၢ်န့ၣ် က့ၤက့ၤလၢဒူပူၤသဝီပူၤလၢၢ်ကၠီ တဲဝဲဒၣ် ဒီးဖဲန့ၣ်ယါနီၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် တၢ်ဖိသၣ်လၢ အဝဲဒီးဖုယီၤလၢၢ်ဂၤန့ၣ် ဟးပိာ်ဖုယီၤလၢၢ်ခံဂၤန့ၣ် အတၢ်ကတိၤဟဲထီၣ်ဝဲဒၣ်နီၤ, တၢ်တဲဝဲဒၣ်ဖုဧၢနီၤ, အဝဲယပိာ်နခံဒုး မုာ်ဒိၣ်မးနီၤ, အဃိန့ၣ်န့ၣ်နီၤ ဖုဧၢ, ခီဖျိလၢနဃိနာ်က့န့ၣ်နီၤ မ့ၢ်ဘၣ်တဲန့ၣ်ဒုး ယဟံၣ်ဖိဃီဖိန့ၣ်န့ၣ် အိၣ်မုာ်ထီၣ်ဘၣ်က့ၤက့ၤ, ဒီးနထုလၢနပဲာ်လီၤဝဲဒၣ်ထုဖးထီတယုၢ်န့ၣ် လၢနဃိန့ၣ်နီၤ ယဟံၣ်ဖိဃီဖိန့ၣ် အီၣ်ဘၣ်အီဘၣ်အီဘၣ်လၢနထုတယုၢ်အဃိန့ၣ်နီၤ, တကးဒံးဘၣ်န့ၣ် နမ့ၢ်ဝဲဒၣ်ပှၤလၢအသူၣ်ဂ့ၤသးဝါနီၤ, နတပိာ်အါတဲအါတၢ်ဘၣ် နတဆိတၢ်ထုတၢ်ဘၣ်, ယဟဲစါကွၢ်နၤလၢ ယဟဲအီၣ်နမ့ၤဧါ နထံဧါ, ယဟဲဂဲၤဒီးနၤမ့ၢ်ဂ့ၤ, ယဟဲကွၢ်နထုဧါမ့ၢ်ဂ့ၤ, ယဟဲမၤတၢ်နတၢ်တမံၤဂ့ၤ တမံၤဂ့ၤမ့ၢ်ဂ့ၤန့ၣ်နီၤ, နမ့ၢ်ပှၤလၢအသူၣ်ဂ့ၤသးဝါ နတမ့ၢ်ပှၤလၢအပိာ်အါတဲအါတၢ်ဆိတၢ်ထုတၢ်ဘၣ်အဃိန့ၣ်န့ၣ်နီၤ, ယဟးပိာ်နခံဒီး ယမၤစၢၤနၤန့ၣ်လီၤ တဲဝဲဒၣ်. စးထီၣ်ဖဲန့ၣ်ဘျီန့ၣ် တၢ်ဖိသၣ်န့ၣ် တဲထွဲဒၣ်ဖုယီၤလၢအသီတထံၣ်ဒ်အံၤ တဲဝဲဒၣ်ဖုဧၢနီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် နထံၣ်ယၤတသ့လၢၤဘၣ်နီၤ, ယတဒုးထံၣ်ယသးဒီးနၤနီတဘျီလၢၤဘၣ်. တကးဒံးဘၣ် ယတၢ်လီၢ်ယတၢ်ကျဲဖဲဒၣ်ဖဲလၢၢ်ပူၤလ့ပူၤဖဲနာ်က့န့ၣ်နီၤ, ပဝဲဒီးပဟံၣ်ဖိဃီဖိန့ၣ် ပတအိၣ်ဖဲန့ၣ်လၢၤဘၣ်, ဒီးပကဟးအိၣ်ဝဲဒၣ်လၢတၢ်လီၢ်လၢအဂၤတတီၤန့ၣ်လီၤ. ဒီးတၢ်တဲဝဲဒၣ်စးထီၣ်ဖဲန့ၣ်ဝံၤအလီၢ်ခံန့ၣ်ယါ ဖုယီၤလၢၢ်န့ၣ်နီၤ လူၤဃုက့ၤဝဲဒၣ်တၢ်ဖိသၣ်န့ၣ် တဘၣ်နီတဘျီလၢၤဘၣ်. ဒီးတၢ်တဟဲဂူာ်ဟဲဂဲၤအီၤနီတဘျီလၢၤဘၣ်, တၢ်တဟဲလီၣ်ဖျါထီၣ်သးလၢအမဲာ်ညါနီတဘျီလၢၤဘၣ်. ဒီးတကးဒံးဘၣ်န့ၣ် တၢ်တဲဝဲဒၣ်လၢဒူဖိသဝီဖိသ့ၣ်တဖၣ်နာ်က့နီၤ, စးထီၣ်ဖဲန့ၣ်န့ၣ် ဒူဖိသဝီသဝီတဖျၢၣ်န့ၣ်န့ၣ် အလၤ မုၢ်မ့ၢ်နံၣ် မုၢ်မ့ၢ်နံၣ်န့ၣ်နီၤ, တဲဝဲဒၣ်အဝဲသ့ၣ်တဖၣ်န့ၣ် မၤဘူၣ်ထီၣ်ဝဲဒၣ်ပှၢ်မ့ၢ်ဂ့ၤ, ဟးမၤဘူၣ်ထီၣ်ထံကီၢ် မၤဘူၣ်မၤခုၣ်လီၤဒၣ်ပူၤပှၢ်ကစူၤပှၢ်ကစၢ်, ဟးမၤခုၣ်ပှၢ် ဟးမၤကဘၣ်ပှၢ်နီၤ. ဒီးမ့ၢ်ဘၣ်တဲလၢလီၢ်ခံန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဖံးအီၣ်မၤအီၣ်န့ၣ် ဒ်သိးမၤအီၣ်ဘုမၤအီၣ်ဟုနာ်က့ဂ့ၤထီၣ်က့ၤနီၤ. တကးဒံးဘၣ်န့ၣ် တဒူၣ်ဒီးတဒူၣ်ပှၤအါဒံအါဂၤန့ၣ် အိၣ်ဂ့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လီၤက့ၤသးဒီး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖုယီၤလၢၢ်တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.